ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ တူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ Rain Gold ဟးက့ၤကဒီးဝဲဒၣ်လံန့ၣ်လီၤ. ဒ်အညီနုၢ်အသိးန့ၣ်လီၤ. ခီဖျိလၢ Rain Gold တချုးတဒါဘၣ် လဲၤက့ၤဖံးမၤတၢ်အိၣ်တစဲးတမှဲးအဃိသတးဒီး တန့ၢ်ဟဲတဲဘၣ်တၢ်တဲဖိသ့ၣ်တဖၣ်လၢၤဘၣ်ဖးယံာ်လံနီၤ. အခါအံၤ Rain Gold ဟးက့ၤကဒါအံၤလံအဃိသတးဒီး တနံၤညါအံၤန့ၣ် Rain Gold ဃုထၢထီၣ်ကဒီးဝဲဒၣ်တၢ်တဲဖိတယုၢ်န့ၣ်လီၤ. တၢ်တဲဖိတယုၢ်အံၤန့ၣ် ခီဖျိလၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် comment လီၤဝဲဒၣ်အါမးဒီး အဲၣ်ဒိးဒိကနၣ်ဝဲဒၣ်ဒံးအဃိသတးဒီး ယကတဲကဒီးဝဲဒၣ် အတံၤဘၣ်သးန့ၣ်လီၤ. တၢ်နါအတံၤဘၣ်သးယါဒီးနီၤ ခီဖျိလၢဒီပုၢ်ဝဲၢ်သ့ၣ်တဖၣ် ဃ့ထီၣ်ဒံးဝဲဒၣ်ဒံးအဃိသတးန့ၣ် ယကတဲကဒီးဝဲဒၣ်တၢ်နါတံၤဘၣ်သးန့ၣ်လီၤ. တၢ်နါအတံၤဘၣ်သးအတၢ်တဲဖိသ့ၣ်တဖၣ်အံၤန့ၣ်နီၤ အိၣ်ဝဲဒၣ်ဒီဒူၣ်ညါန့ၣ်လီၤ. ယမ့ၢ်တဲတပှၢ်တၢၢ်န့ၣ်နီၤ ဘၣ်ဃးဒီးတံၤတၢ်နါ, တၢ်နါအတံၤဘၣ်သးအံၤန့ၣ်နီၤ အစဲးသ့ၣ်တဖၣ်န့ၣ် ကအိၣ်ဝဲဒၣ်လၢအကုာ်ပှဲၤဆံညါလဲၣ် ကအိၣ်လၢ 20 30 ညါ ကအိၣ်လၢန့ၣ်ညါနီၤ အကုာ်သ့ၣ်တဖၣ်န့ၣ်မးနီၤ. အဃိသတးဒီး ဒီပုၢ်ဝဲၢ်သ့ၣ်ကနၣ်မ့ၢ်မုာ်ဒံးဟီဒီး comment လီၤမ့ၢ်အါယါဒီးနီၤ. အဃိသတးဒီး ယကတဲတုၤဒိကနၣ်ယုာ်ဒီပုၢ်ဝဲၢ်သ့ၣ်ယါဒီးနီၤ. ကဲ ယကလံၤကျိၤထီတလၢလံ အဃိသတးန့ၣ်နီၤ ပကစးထီၣ်လဲၤလၢပတၢ်တဲဖိန့ၣ်လီၤ. တၢ်တဲဖိလၢယကတဲအီၤခါအံၤန့ၣ် အခိၣ်တီမ့ၢ်ဝဲဒၣ် တၢ်နါအတံၤဘၣ်သးဒီး ဘၣ်တနၤလၢမံပိထီၣ်န့ၣ်လီၤ. သီတင်းကျွတ်လ တုၤဃီၤဝဲဒၣ်လံနီၤ. သီတင်းကျွတ်လတုၤဘၣ်ဆၣ်သနာ်က့ မ့မ့ၢ်လၢပညးဒ့သၣ် ပညးအသဝီသ့ၣ်တဖၣ်အံၤဒုး မူခိၣ်တစူၤလၢၤဘၣ်ဖးယံာ်လံနီၤ. မ့မ့ၢ်လၢနသုအိၣ်တကပၤဒုး လၢပှၤပၢၤခိၣ် လၢကစၢၢ်ခိၣ်လၢန့ၣ်တကပၤအီၤဒုးဒီး ဘၣ်သ့ၣ်သ့ၣ်မူခိၣ်ကစူၤဝဲဒၣ် တထံၣ်ခံထံၣ်ဒံးယါဒီးနီၤ. မ့မ့ၢ်လၢပညးဒ့သၣ်ဒုး နလိၣ်မုၢ်လၢ်ဝဲလဲၣ်နီၤ, တၢ်စူၤခါမးန့ၣ် တၢ်စူၤပိာ်မုၣ်ပိာ်မုၣ်လီၤ. အဃိသတးဒီးနီၤ ပဝဲဒၣ်လၢပညးဒ့သၣ်လၢပသဝီအံၤန့ၣ်နီၤ အခါအံၤန့ၣ် သီတင်းကျွတ်လတုၤဃီၤဝဲဒၣ်စ့ၢ်ကီးလံန့ၣ်လီၤယါဒီး မ့မ့ၢ်လၢပသဝီဒုး မ့ၢ်တုၤဃီၤလၢသီတင်းကျွတ်လဒုး ပဝဲဒၣ်ပှၤသဝီဖိသ့ၣ်တဖၣ် သးခုဒိၣ်မးလီၤယါဒီး ပှၤမုၣ်ကနီၤဖိသၣ်ခွါလၢအဘၣ်မဲာ်လီၤသးသ့ၣ် ကအိၣ်ဝဲဒၣ်တနီၤန့ၣ်နီၤ အဝဲသ့ၣ်တၢၣ်ပီၣ်တၢၣ်ပီလီၤသးလၢ ကမၤကအီၣ်ကထီၣ်ပှၢ်ယါဒီးနီၤ. မ့ၢ်တုၤဃီၤလၢသီတင်းကျွတ်လလံန့ၣ်နီၤ လၢပသဝီအံၤန့ၣ် ပှၤဖျီသးသ့ၣ်အိၣ်ယါဒီးနီၤ လၢပသဝီဒုး ပှၤဖျီသးအလုၢ်အလၢ်ဒုး မ့ၢ်နသုသ့ၣ်ညါက့ၤ ပှၤအိးထီၣ်ဒီး တၢ်အီခါဖးလဲၢ်ဘျီ ပှၤအိးထီၣ်ဝဲဒီးတၢ်သးဝံၣ်လၢပျၢၤလၢကစၢၢ်သ့ၣ်တဖၣ်ယါဒီးနီၤ. ဘျီဒုန့ၣ် ပှၤတ့ထီၣ်ဝဲဒၣ်ဒီးမၢဒၣ်ဖိမးနီၤ တၢ်သူၣ်ထီၣ်ဖိတစဲးဖိမး ဖဲအကိပူၤန့ၣ် ပှၤဒါလီၤဒီးခိၣ်တကျိၤတကျိၤတကျိၤဘျီဒုန့ၣ် ပှၤပာ်လီၤမ့ၤခွါနၤဟဲအီၣ်ယၤဟဲအီၣ်ယၤဒီးနီၤ. တကးဒံးဘၣ် ဘျီဒုန့ၣ်နီၤ သီတင်းကျွတ်အဆၢကတီၢ်ဒုး ပှၤဒွဲၣ်ဝဲဒၣ်မ့ၣ်အူယါဒီးနီၤ. မ့မ့ၢ်လၢယိၤကီၢ်တကပၤ ပကတဲလၢ လွဲကထိယါဒီးနီၤ လွဲကထိ ပှၤဒွဲၣ်မ့ၣ်အူန့ၣ် မ့ၣ်အူသ့ၣ်န့ၣ်မးနီၤ. မ့ၢ်လၢပသဝီဒုး ပကဘၣ်တဲလၢ သီတင်းကျွတ်မီးထွန်းပွဲ ပှၤဒွဲၣ်ဝဲဒၣ်မ့ၣ်အူ ပနဲအဆၢကတီၢ်ယါဒီး ဖဲဖဲန့ၣ် ပှၤမၤဘူၣ်မၤဘါ ပှၤမၤဘူၣ်မၤပွဲသ့ၣ်ယါဒီးနီၤ. တကးဒံးဘၣ်န့ၣ်နီၤ လၢကၠါပူၤန့ၣ် ပာ်ဝဲဒၣ်ဒီးပှၤဒုးအီၣ်ဒုးအီတၢ်နီၤ ပှၤမၤဘူၣ်တၢ်စတူဒီသး တၢ်လၢစတူဒီသးန့ၣ်နီၤ ပှၤဒုးအီၣ်ဒုးအီ ပှၤလုၢ်အီၣ်လုၢ်အီတၢ်သ့ၣ်ယါဒီး သီတင်းကျွတ်ဒုး မ့ၢ်တုၤဃီၤလၢ သီတင်းကျွတ်အလါဒုး ပဝဲဒၣ်ပှၤသဝီဖိသ့ၣ်တဖၣ် ဟၢဖၢအီၤဒီးသိယ့ၤနီၤ သူၣ်ခုသးခုဘၣ်က့ၤယါဒီး ပသဝီသီတင်းကျွတ်တနံၣ်ညါအံၤဒုး လီၤသးခုဒိၣ်မ့ၢ်ဒံး နံၣ်လၢပူၤကွံာ်သ့ၣ်တဖၣ်န့ၣ်ဒံး လၢဝ့ၢ်ပူၤသထ့အူသးထွန်းန့ၣ်နီၤ အဝဲဟဲဝဲဒၣ်လၢပသဝီဒီး အဝဲကဟဲမၤဘူၣ်ဒၣ်လၢပသဝီသီတင်းကျွတ် တၢ်ဒွဲၣ်မ့ၣ်အူတဘျီညါအံၤန့ၣ်လီၤ. ပဝဲဒၣ် ပှၤသူၣ်ဘီၣ်သးစၢ်မုၣ်ခွါသ့ၣ်တဖၣ်န့ၣ်နီၤ ဒ်သိးဒီးပှၤကဆွံလီၤတၢ်မၤဘူၣ်သ့ၣ်တဖၣ်အဂီၢ်ဒီး ပဟးကိးပသူလၢသဝီပူၤဘျီဒုန့ၣ် ပဟးထၢဝဲဒၣ်တၢ်ဘူၣ်သ့ၣ်တဖၣ်ယါဒီး ပှၤဒွဲၣ်မ့ၣ်အူသဒ့ကၠိၣ်အဘူၣ်တဘျီညါအံၤ ဒ်သိးဒီးကစံၣ်မ့ၢ်ဒံးလၢအပူၤကွံာ်အနံၣ်သ့ၣ်တဖၣ်အဂီၢ်န့ၣ်နီၤ, တနံၣ်ညါအံၤန့ၣ် ပဝဲဒၣ်ပှၤသူၣ်ဘီၣ်သးစၢ်မုၣ်ခွါသ့ၣ်တဖၣ်အံၤနီၤ, ပအိၣ်ဝဲဒၣ်ဒီး တၢ်ဒိတၢ်အူတၢ်ဂဲၤကလံၣ်ဒံးနၤဧၢ. မ့ၢ်တုၤဃီၤလၢမုၢ်နၤခီအဆၢကတီၢ်န့ၣ်နီၤ, ပဝဲဒၣ် ပသူၣ်ဘီၣ်သးစၢ်ဒီးပှၤသဝီဖိသ့ၣ်တဖၣ်ခဲလၢာ်ခဲဆ့န့ၣ်နီၤ, ပရဲၣ်သဲကတီၤဃာ်ဝဲဒၣ် တၢ်ဂဲၤကလံၣ်အညိၣ်မ့ၢ်နီၤ. မ့ၢ်နသုနၢ်ပၢၢ်အညိၣ်စး, မ့မ့ၢ်လၢစးန့ၣ်ဒိၣ်မ့ၢ်နီၤ, မ့မ့ၢ်လၢအညိၣ်န့ၣ် ဆံးမ့ၢ်ဒံး ပှၤဂဲၤကလံၣ်စးတစဲးဖိဒံးယါဒီးနီၤ. လၢမုၢ်နၤခီအဂီၢ်န့ၣ် ပဝဲဒၣ်သူၣ်ဘီၣ်သးစၢ်နီၤ မုၣ်ခွါသ့ၣ်တဖၣ်အံၤ ပရဲၣ်သဲဃာ်ဝဲဒၣ်ဒီး တၢ်ဂဲၤကလံၣ်အညိၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. လီၤသူၣ်ပိၢ်သးဝးဒိၣ်မ့ၢ်ဒံးအအံၤဟီဒုန့ၣ် မ့ၢ်ဝဲဒၣ်အူသးထိတဂၤ ကပျၢ်ထီၣ်ဝဲဒၣ်မံပိယါဒီးနီၤ. သဒ့ကၠိၣ်တချုးတုၤယဲၢ်သီအဘၢၣ်စၢၤန့ၣ် ပဝဲဒၣ်ပှၤသူၣ်ဘီၣ်သးစၢ်မုၣ်ခွါသ့ၣ်တဖၣ် တချုးနီတဂၤလၢၤဘၣ်. ပှၤကွဲးလံာ်သရၣ်လၢ မြိုင်သာယာ တဂၤအံၤန့ၣ်နီၤ, အဝဲကွဲးန့ၢ်ပှၤ ပျၢ်စးမ့ၢ်နီၤ, ခီပညီန့ၣ် ဇာတ်လမ်း တၢ်ဒိတၢ်တဲာ်တယုၢ် ဒ်သိးဒီး ပဝဲဒၣ်ပှၤသဝီသူၣ်ဘီၣ်သးစၢ်သ့ၣ်တဖၣ် ကပျၢ်စးကထီၣ်ပူအဂီၢ်န့ၣ်လီၤယါဒီး ပှၤလၢကဘၣ်ဂဲၤဒိဝဲဒၣ်ပူတယုၢ်အံၤန့ၣ်နီၤ, ကဘၣ်ပျၢ်ဝဲဒၣ်ပျၢ်စးတယုၢ်အံၤန့ၣ်နီၤ, ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ဘၣ်ကၠီၤခူသူၣ်ဝဲဒၣ်ပျၢ်စးတယုၢ်အံၤန့ၣ်လီၤ. ဘၣ်မနုၤဃိလဲၣ် ပဘၣ်ကၠီၤခူသူၣ်ဝဲဒၣ် ပျၢ်စးတယုၢ်အံၤလဲၣ်န့ၣ်နီၤ, အဂ့ၢ်အကျိၤအိၣ်ဝဲဒၣ်ဒ်အံၤန့ၣ်လီၤ. အဒိ, တၢ်ဂီၤမူတခွ့ၣ်, နမ့ၢ်သ့ၣ်ညါပာ်စၢၤလၢာ်လံဘျီဒုန့ၣ် နကွၢ်ကမုာ်ဒံးဧါ. ကန့ၣ်က့လီၤယါဒီး ပဝဲဒၣ်နာ်က့ၤသ့ၣ်, ပမ့ၢ်ကၠီၤဝဲဒၣ်ပျၢ်စးမ့ၢ်နီၤ, ဇာတ်လမ်း တၢ်ဃဲၤဖိတယုၢ်အံၤဒု ပဘၣ်ကၠီၤခူသူၣ်က့လီၤယါဒီး ဘျီဒုန့ၣ် ပမ့ၢ်ပျၢ်စး ပမ့ၢ်ကၠီၤလိပျၢ်စး တၢ်ဃဲၤပူတဘျီလၢ်လၢ်န့ၣ်နီၤ, ပှၤသဝီဖိသ့ၣ်ဘၣ်ကတနီၤနီၤန့ၣ် ဟဲဆ့ၣ်နီၤကွၢ်ဝဲဒၣ် အိၣ်ဝဲဒၣ်စ့ၢ်ကီးအဃိသတးဒီးနီၤ, ပဝဲဒၣ်ပှၤသူၣ်ဘီၣ်သးစၢ်မုၣ်ခွါသ့ၣ်တဖၣ်မ့ၢ်နီၤ, သူၣ်ဘီၣ်သးစၢ်အခိၣ်သ့ၣ်တဖၣ် တၢၣ်ပီၣ်တၢၣ်ပီတဲသကိးလိာ်သးတၢ်ဒီးနီၤ, ဘၣ်ဟးကၠီၤခူသူၣ်ဝဲဒၣ် တၢ်ဃဲၤပူဇာတ်လမ်းပျၢ်စးဝဲအံၤန့ၣ်လီၤနီၤ. တဘျီတခီၣ် ပမ့ၢ်ဘၣ်လဲၤကၠီၤခူသူၣ်လၢ စံာ်ပျီလီၢ်ဘိပူၤကပၤသ့ၣ်ဒီး ပဘၣ်လဲၤကၠီၤခူသူၣ်လီၤ. တဘျီတခီၣ်လၢသဝီချၢလၢသဝီဒဲအလီၤပှီၢ်ပူၤသ့ၣ် ပဘၣ်လဲၤကၠီၤခူသူၣ်ဝဲဒၣ် တၢ်ဃဲၤဖိနီၤ ပျၢ်စးတယုၢ်အံၤန့ၣ်လီၤ. ပဟးကၠီၤခူသူၣ်ပျၢ်စးတယုၢ်အံၤ ဒ်လဲၣ်ဒ်လဲၣ် ဘၣ်ဆၣ်သနာ်က့ တန့ၢ်ဘၣ်နၤဧၢ, ဖိဒံဖိသၣ်ရၢၢ်န့ၣ်ဧါ, ဟးစံၣ်ပိာ်ပခံဘျီဒုန့ၣ် ဘၣ်ဃးလၢပတၢ်ပျၢ်စးတယုၢ်အံၤ စးထီၣ်လၢအခီၣ်ထံးတုၤလၢအကတၢၢ်န့ၣ် သ့ၣ်ညါပာ်စၢၤဝဲဒၣ်လၢာ်လံ. လၢခံကတၢၢ်ဘျီဒုန့ၣ် ပဃုထၢက့ၤတၢ်လီၢ်တတီၤနၤဧၢ, တၢ်လီၢ်တတီၤအံၤဟီဒုန့ၣ် ကဲဝဲဒၣ် ဘုရားပျက်ကုန်း မ့ၢ်နီၤ. ဘုရားပျက်ကုန်း န့ၣ် မ့ၢ်ဝဲဒၣ် ခီပညီန့ၣ် ဃိၣ်လၢ ဃိၣ်အလီၢ်လံၤယါဒီး ဃိၣ်လီၢ်လံၤတၢ်လီၢ်တတီၤယါဒီးနီၤ. ဃိၣ်လီၢ်လံၤတဖျၢၣ်အံၤန့ၣ်နီၤ, တဲဝဲဒၣ်လၢ ဘၣ်တၢ်တ့ထီၣ်အီၤလၢပုဂံအခံး လၢပုဂံအစိၤခါလံ တဲဝဲဒၣ်. မ့မ့ၢ်ဃိၣ်တဖျၢၣ်အံၤဒု အခါအံၤဒုတအိၣ်လၢၤဘၣ်နီၤ, ကဲထီၣ်က့ၤဝဲဒၣ် အိၣ်ခဲအိၣ်က့သ့ၣ်တဖၣ်အပူၤလၢာ်လံ. တၢ်လီၢ်တတီၤယံၤဝဲဒၣ်ဒီးသဝီတစဲးဖိက့ၤ ဘျီဒုန့ၣ် အိၣ်ဝးတရံးအသးဒီးသ့ၣ်ထူၣ်သ့ၣ်တဖၣ်အဃိသတးဒီးနီၤ, ပကကၠီၤဝဲဒၣ် ပပျၢ်စးတယုၢ်အံၤ အလီၢ်ခံကတၢၢ်တဂီၢ်လီၤ. အဃိသတးဒီး ပဃုထၢဝဲဒၣ်တၢ်လီၢ်တတီၤအံၤန့ၣ်လီၤ. လီၢ်ခံတဂီၢ်လီၤအဃိသတးဒီးနီၤ, ပၣ်ဃုာ်ဝဲဒၣ်ဒီး တၢ်အူတၢ်ပီၢ်သ့ၣ်တဖၣ် rehearsal ယါဒီးနီၤ, အယံၤဒီးသဝီတဘၢဘၢအံၤညါအဃိသတးဒီးနီၤ, ဖိသၣ်သ့ၣ်တဖၣ် ဟဲပိာ်ဝဲဒၣ်ပခံတဘူၣ်လၢၤဘၣ်ယါဒီး, ဘျီဒုန့ၣ် တၢ်လီၢ်တတီၤအံၤန့ၣ် အမံၤဒိၣ်လၢ တဲပြဲၣ်လီၤတၢ်ဒံးနၤဧၢ. မ့မ့ၢ်တဂၤခံဂၤဒု ပလဲၤတဘူၣ်ဘၣ်. အခါအံၤဟီဒုန့ၣ်နီၤ, ပကလဲၤကၠီၤဝဲဒၣ်ပျၢ်စးအဃိသတးဒီးနီၤ, ပှၤကတီၢ်ဝဲဒၣ်တပုၢ်နီၤ, sign အဖှဲးတပုၢ်အဖှဲးဒီး ပှၤကဂဲၤကလံၣ်တၢ်သ့ၣ်နီၤ, ပၣ်ဝဲဒၣ်အဂၤ 30 ညါအဃိသတးဒီး တပျံၤတၢ်လၢၤဘၣ်ယါဒီးနီၤ, မုၢ်ဆါခီလံတကံသ့ၣ်မ့ၢ်က့ၤမး ပှၤသူၣ်ဘီၣ်သးစၢ်မုၣ်ခွါသ့ၣ်တဖၣ် ပပာ်ဖှိၣ်ထီၣ်သးလၢဂီၤခီ 7 နၣ်ရံၣ်အဆၢကတီၢ်ဒီးနီၤ, ပလဲၤဝဲဒၣ်လၢ ဘုရားပျက်ကုန်း အတၢ်လီၢ်တတီၤန့ၣ်န့ၣ်လီၤ. အတံၤဘၣ်သးနာ်က့ၤသ့ၣ်န့ၣ် ဟဲပိာ်ပခံက့ၤနၤဧၢ. မ့မ့ၢ်လၢယၤဟီဒုန့ၣ်ယါ, လၢတၢ်ဂဲၤကလံၣ်အညိၣ်တပာ်အီၤဒီး ယတပာ်က့ၢ်ဘၣ်, လၢပျၢ်စး ပှၤပျၢ်ပူအကျါအီၤဒီး ယတပာ်က့ၢ်ဘၣ်နၤ. ဘၣ်မနုၤဃိလဲၣ်, တၢ်လၢယၤအံၤန့ၣ်နီၤ, မ့မ့ၢ်လၢပှၤမဲာ်ခိၣ်မဲာ်ညါန့ၣ်ယၤ, ယမဲာ်ဆှးဘျီဒုန့ၣ်ယၤ, ယလံာ်ထီၣ်ထဲယမဲလဲလဲလီၤအဃိသတးဒီးနီၤ, ပှၤကိးယၤတမုာ်နီတဂၤဘၣ်ယၤဒီး မုၢ်ဝါထီၣ် 9 နၣ်ရံၣ်ဘျီဒုန့ၣ်နီၤ, ပှၤကညီသ့ၣ်တဖၣ်ဖှိၣ်လၢာ်လံယၤဒီး, ဖဲန့ၣ် ပှၤပီၢ်တၢ် ပှၤအူတၢ်သ့ၣ်တဖၣ်န့ၣ် စးထီၣ်ပီၢ်ထီၣ်အူထီၣ်တၢ်ယၤဒီး, အကၠီၤစုၤအိၣ်ဝဲဒၣ်ဒီးသဝီတစဲးဖိအဃိသတးဒီးနီၤ, ပပီၢ်တၢ်ဒ့တၢ်အူတၢ်အကလုၢ်အံၤဒုး, အဝဲသ့ၣ်တနၢ်ဟူဝဲဒၣ်ဘၣ်ယၤဒီးနီၤ, ပီၢ်ဒ့ယၤဒီး, တၢ်လၢလိၣ်သ့ၣ်တဖၣ်န့ၣ် ဘၣ်ဘီဒ်လဲၣ်, ဘၣ်မၤဒ်လဲၣ်ယၤဒီး, အဝဲန့ၣ်ဝံၤဘျီဒုန့ၣ်နီၤ, ကစးထီၣ်ကၠီၤဝဲဒၣ် အပျိၤဒီးအကၣ်မ့ၢ်နီၤ, မုၣ်ကနီၤဖိအတၢ်ဂဲၤကလံၣ်ယၤဒီး, မင်းသမီးမစံအအိၣ်လၢတၢ်ဘံၣ်သဝီအံၤန့ၣ်နီၤ, သိၣ်လိဝဲဒၣ်တၢ်ဂဲၤကလံၣ်သ့ၣ်တဖၣ်အံၤဖးယံာ်လံ. မ့မ့ၢ်လၢပှၤအူတၢ်ပီၢ်တၢ်သ့ၣ်တဖၣ်ဟီဒုန့ၣ်နီၤ, အိၣ်ဝဲဒၣ်လၢ မြိုင်သာယာမြို့ တကပၤနၤဧၢ. ဘျီဒုန့ၣ် ပာ်ဖှိၣ်ထီၣ်သးဒီး ပပှၤသဝီဖိသူၣ်ဘီၣ်သးစၢ်မုၣ်ခွါသ့ၣ်တဖၣ်ဘျီဒုန့ၣ်နီၤ, ပစးထီၣ်ဝဲဒၣ်တၢ်ဒ့တၢ်အူသ့ၣ်တဖၣ်အံၤယၤဒီး, ကနၣ်ဒုကနၣ်တမုာ်ထဲသိးဒီး ကးလၢဝ့ၢ်ပူၤသ့ၣ်တဖၣ်ဘၣ်ယၤဒီး, ဘၣ်ဆၣ်သနာ်က့ဒု လၢအကစၢ်အကျိၤကျးဒၣ်ဝဲဒု ဘၣ်တဲလၢတအၢဘၣ်ယၤဒီးနီၤ. ကဲ, မုၣ်ကနီၤဖိအတၢ်ဂဲၤကလံၣ်ဝဲအံၤန့ၣ်နီၤ, မင်းသမီးမုၣ်မစံန့ၣ် တီခိၣ်ရိၣ်မဲဝဲဒၣ်န့ၣ်လီၤ. မင်းသမီးမုၣ်မစံန့ၣ် ကဘၣ်ဟဲထီၣ်ဒီးဂဲၤကလံၣ်ဆိတဂၤ ဘျီဒုန့ၣ် သူၣ်ဘီၣ်သးစၢ်မုၣ်ဃုဂၤ ကဟဲထီၣ်ဒီး ကဟဲနုာ်လီၤဝဲဒၣ်လၢ မင်းသမီးမုၣ်မစံအလီၢ်ခံဒီး ကဂဲၤကလံၣ်ဝဲဒၣ်ဒ်သိးသိးယၤဒီး, ကဲ, တပုၢ်သီၣ်ထီၣ်တထံၣ်ဃီန့ၣ် မစံတဂၤ ဖီၣ်ထီၣ်ဝဲဒၣ်ကဒီးဘှဲဒီး ဟဲထီၣ်လံနၤဧၢ. လၢအကဒီးဘှဲအပူၤန့ၣ်ဟီဒုန့ၣ် ဆွံလီၤပာ်ဝဲဒၣ်ဒီး အဝဲဒၣ် အိၣ်က့မ့ၢ်နီၤ, အိၣ်ခဲက့လၢဖယါ အလီၤပှီၢ်အိၣ်က့သ့ၣ်တဖၣ်န့ၣ်မ့ၢ်နီၤ, ဆွံလီၤဝဲဒၣ်လၢ အစလိၣ်ပူၤဒီးနီၤ, ဟဲထီၣ်ကၠီၤဝဲဒၣ်အခီပညီ rehearsal လီၤယၤဒီးနီၤ, ဟဲထီၣ်ကၠီၤထီၣ်ဝဲဒၣ်တဘျီဒုန့ၣ်နီၤ, ဟဲထီၣ်ဂဲၤကလံၣ်လံယၤဒီး တၢ်လၢမစံန့ၣ် အဝဲဂဲၤကလံၣ်ဘၣ်လၢစၢ်ပူၤ အကဲဘၣ်မင်းသမီးအဃိသတးဒီး နကွၢ်အဂဲၤကလံၣ်န့ၣ်နီၤ ဂ့ၤတပှၢ်လီၤ. ကဲ, ဟဲဝါလီၤန့ၢ်လံနီၤ, မင်းသမီးအခိၣ်မစံတဂၤအံၤ တုၤလၢတဲဝဲဒၣ်ဒ်န့ၣ်ဝံၤဘျီဒုန့ၣ်နီၤ, သးစၢ်မုၣ် သူၣ်ဘီၣ်သးစၢ်မုၣ်ဃုဂၤအံၤန့ၣ် ဟဲထီၣ်ဝဲဒၣ်တထံၣ်ဃီဒီးနီၤ, အိၣ်ဝဲဒၣ်လၢမစံအလီၢ်ခံ တပၤသၢဂၤသၢဂၤဒီး ဂဲၤကလံၣ်ဝဲဒၣ်န့ၣ်လီၤ. ပစးထီၣ်ကၠီၤဝဲဒၣ်တၢ်ဂဲၤကလံၣ် ပျၢ်စၢ်သ့ၣ်တဖၣ်အံၤန့ၣ်နီၤ, ကအိၣ်ဝဲဒၣ်တလါတခီလံ, ဘၣ်ဆၣ်သနာ်က့ တမ့ၢ်လၢပကၠီၤဘၣ်ကိးနံၤဒဲးအဃိသတးဒီးနီၤ, နကွၢ်ဒု တဂ့ၤတထဲန့ၣ်ဘၣ်ယၤဒီး ယိၤထီၣ်အစု ဘီးက့ၣ်လီၤအစုသ့ၣ်တဖၣ်န့ၣ်နီၤ, တအိၣ်ကၢ်အံၣ်ကၢ်ဘျဲးနီတစဲးဘၣ်, အိၣ်ဝဲဒၣ်ဆိၣ်တုၤဒီးလီၤဂာ်ဒ်သိးဒီးသ့ၣ်ကုာ်ဝၣ်ကုာ်မးလီၤနီၤ. တကးဒံးဘၣ်န့ၣ်နီၤ, အဂဲၤကလံၣ်လၢအစုန့ၣ် ပတတဲလၢၤဘၣ်, လၢအခီၣ်န့ၣ် ဘၣ်ထုးထီၣ်ဝဲဒၣ်စ့ၣ်တထံၣ်ထွဲတထံၣ်န့ၣ်, လၢဝဲတဂၤထုးထီၣ်လၢအစ့ၣ်, လၢဝဲတဂၤထုးထီၣ်လၢအထွဲ, လၢအဝဲလီၢ်ခံတဂၤထုးထီၣ်ဒီးလၢအစ့ၣ်ဒီး ဟၢ, နကွၢ်န့ၣ်ယၤ, လီၤဂာ်ဒ်သိး တဂၤလၢကွၢ်လၢအဲၣ်ဒိးမၤန့ၣ်လီၤနီၤ. ကွၢ်လၢတဂၤစံးကဲး တဂၤမၤယၤဒီး နကွၢ်န့ၣ်ဖျါလီၤဂာ်ဝဲဒၣ်န့ၣ်, ပဝဲဒၣ်နာ်က့ ပကွၢ်အဝဲသ့ၣ်ဂဲၤကလံၣ်ဘျီဒုန့ၣ်နီၤ, ပဘၣ်နံၤညါန့ၣ် ပပှ့ၤဆါညါ တဲလၢတဂ့ၤလီၤ. အ့ဟ့နီၤ, အဝဲသ့ၣ်မ့ၢ် ပှၤနံၤဘၣ်အဝဲသ့ၣ်အါတလၢာ်ဧါ တဲတဘၣ်ဘၣ်. ယကွၢ်အဝဲသ့ၣ်ဂဲၤကလံၣ်ဒၣ်အံၤ ဒ်ယံာ်ဒီးဒ်ဃူထီၣ်လီၤနၤဧၢ, အစုအခီၣ်သ့ၣ်တဖၣ် ဒ်ယံာ်ဒီးဒ်ဘၣ်ဂီၢ်ထီၣ်လီၤ. အဝဲသ့ၣ်ဂဲၤကလံၣ်ဒ်ယံာ်ထီၣ်ယံာ်ထီၣ်ဒီးနီၤ, နကွၢ်ဂ့ၤဒိၣ်ထီၣ်မးဂ့ၤဒိၣ်ထီၣ်န့ၣ်လီၤ. လၢခံကတၢၢ်ဘျီဒုန့ၣ် ဒ်သိးဒီး မင်းသမီးအခိၣ်မစံဂဲၤကလံၣ်ဝဲဒၣ်အသိးန့ၣ်နီၤ, ဃူဝဲဒၣ်ပြီကလာ်ဒီး နကွၢ်ဂ့ၤဒိၣ်မး လီၤထုးန့ၢ်သူၣ်ထုးန့ၢ်သးဒိၣ်မးနၤဧၢ. အတၢ်ဂဲၤကလံၣ်အတၢ်သးဝံၣ်န့ၣ် အိၣ်ထဲ 6 မံးနံးလီၤ. ဘၣ်ဆၣ်သနာ်က့ မ့ၢ်မနုၤဒုဃိလဲၣ်ဒုတဲတဘၣ်ဘၣ်. ပှၤဒိတၢ်ပီၢ်တၢ်သ့ၣ် အူတၢ်သ့ၣ်တဖၣ်န့ၣ်နီၤ, စးထီၣ်ဒိဒီးပီၢ်ဒီးလၢအခီၣ်ထံးတဝီဒီးန့ၣ်လီၤ. ပှၤဂဲၤကလံၣ်တၢ်ဖိနၤအံၤသ့ၣ်ဒီး စးထီၣ်ဂဲၤကလံၣ်ဝဲဒၣ်လၢအခီၣ်ထံးတဝီဒီးစ့ၢ်ကီးန့ၣ်လီၤ. ပှၢ် အဝဲသ့ၣ်ဂဲၤကလံၣ်တၢ်န့ၢ်ခံဂီၢ်ဘျီဒုန့ၣ် ပှၢ်ပကွၢ်ဒုတအၢဘၣ်နၤဧၢ, ဒ်ယံာ်ဒီးဒ်ဂ့ၤထီၣ်မးဂ့ၤထီၣ်န့ၣ်လီၤနၤဧၢ. ဝံၤကဒီးခံဂီၢ်ဘျီဒုန့ၣ်နီၤ, ပှၤပီၢ်တၢ် ပှၤတီၢ်တပုၢ် ပှၤတီၢ်စဲသ့ၣ်တဖၣ်န့ၣ်နီၤ, စးထီၣ်တီၢ်ကဒီးလၢအသီတဂီၢ်ဒီးနၤဧၢ, ကဲထီၣ်ဝဲဒၣ်သၢဂီၢ်န့ၣ်, ဘျီဒုဒီး ပှၤလၢကွၢ်ထွဲဝဲဒၣ်ပှၤပှီၢ်စဲ ပှၤပှီၢ်တပုၢ်သ့ၣ်တဖၣ်န့ၣ်ဒုး ကဘၣ်တြီဝဲဒၣ်ပှၤပှီၢ်တပုၢ်ကစၢ်သ့ၣ်လီၤယၤဒီး တုၤလၢအလဲၤတဲဝဲဒၣ်ပှၤပှီၢ်တပုၢ် ပှၤအူဘံကစၢ်သ့ၣ်တဖၣ်န့ၣ်နီၤ ဒ်သိးဒီးကအိၣ်ပတုာ်န့ၣ်လီၤ. ဘၣ်ဆၣ်သနာ်က့ ပှၤပှီၢ်တပုၢ် ပှၤအူဘံကစၢ်သ့ၣ်တဖၣ်န့ၣ် တအိၣ်ပတုာ်ဘၣ်နၤဧၢ, စဲးပှီၢ်ထီၣ်ဝဲဒၣ်လဲၤလိာ်န့ၣ်လီၤ. ဘျီဒုန့ၣ် ပှၤလၢအကွၢ်ထွဲပှၤပှီၢ်တပုၢ်သ့ၣ်မနုၤသ့ၣ်တဖၣ်အံၤဘျီဒုနီၤ အဝဲလဲၤတွံၢ်ဝဲဒၣ်ပှၤပှီၢ်တပုၢ်အစုယၤဒီး လဲၤထုးဝဲဒၣ်ပှၤပှီၢ်တပုၢ်အစုနီၤ ပှၤအူဘံစုသ့ၣ်န့ၣ်နီၤ. ဘၣ်ဆၣ်သနာ်က့ အဝဲသ့ၣ်တအိၣ်ပတုာ်ဘၣ်နၤဧၢနီၤ အဝဲသ့ၣ်စဲးပှီၢ်စဲးအူဒီး ပှၤလၢလဲၤဖ့ၣ်ထုးအစုနီၤ လဲၤထုးပတုာ်အစုသ့ၣ်တဖၣ်န့ၣ်နီၤ ဒဲက့ၤဝဲဒၣ်ဒီးအစုန့ၣ်နီၤ ဆီၣ်ဖျိးက့ၤဝဲဒၣ်ဘျီဒုန့ၣ် စဲးပှီၢ်ကဒီးဝဲဒၣ်တပုၢ်ဒီး စဲးအူကဒီးဝဲဒၣ်ပံသ့ၣ်တဖၣ်န့ၣ်လီၤနီၤ. ပဝဲဒၣ်ပှၤသူၣ်ဘီၣ်သးစၢ်ခွါသ့ၣ်တဖၣ် ပသ့ၣ်ညါလၢတၢ်အံၤဒုး ကမၣ်တခါခါလံ. ပကွၢ်က့ၤလၢပိာ်မုၣ်သ့ၣ်တဖၣ်လၢအဂဲၤကလံၣ်သ့ၣ်တဖၣ်အံၤနာ်က့ၤသ့ၣ်န့ၣ်နီၤ ဂဲၤကလံၣ်ညါန့ၣ် လီၤဘှံးလီၤတီၤဘၣ်စ့နီၤ. ပှၤလၢလဲၤဘူးလီၤလၢအဝဲသ့ၣ်ကပၤနီၤ လဲၤဖ့ၣ်ထုးအဝဲသ့ၣ်ဒ်သိးဒီး လဲၤတဲအဝဲသ့ၣ်ဒ်သိးဒီး ကအိၣ်ပတုာ်နာ်က့ၤသ့ၣ်န့ၣ်နီၤ အဝဲသ့ၣ် ဒဲဝဲဒၣ်ဒီးအစုနီၤ ထူဖျိးဝဲဒၣ်မ့ၢ်နီၤ တအဲၣ်ပှၤလဲၤဖီၣ်ပတုာ်အဝဲသ့ၣ်ဘၣ်ယၤဒီးနီၤ. အတံၤဘၣ်သးဧၢ, မၤတထံၣ်ဧဲ, ယဆိကမိၣ်ဒုးတၢ်အံၤဒုး ကဘၣ်မ့ၢ်တၢ်လီၤဆီလံ. အလၢ်ကီၢ်ဧၢ, ယကွၢ်ဒုးတၢ်အံၤဒုး တၢ်ကဘၣ်နုာ်လီၤပူအဝဲသ့ၣ်တခါခါလီၤ. မၤဘၣ်နီတထံၣ်ဧၢ, တံၤဘၣ်သးဧၢ, တၢ်နါအတံၤဘၣ်သးဧၢ. ဖဲန့ၣ်နီၤ အတံၤဘၣ်သးန့ၣ် နဲၣ်ဃီၤဝဲဒၣ် မ့သမံမုၣ်အခိၣ်မၢ်စံာ်ဒီးအစုခိၣ်ထီၣ်ဒီး အိၣ်ပတုာ်တထံၣ်ဧါ. တုၤလၢအတံၤဘၣ်သးတဲဝဲဒၣ်ဒ်န့ၣ်တထံၣ်ဃီဒီးနီၤ မ့သမံမုၣ်အခိၣ်မၢ်စံာ်တဂၤနီၤ တနီၤထီၣ်ဝဲဒၣ်တထံၣ်န့ၣ်လီၤ. ဘၣ်ဆၣ်သနာ်က့ တအိၣ်ပတုာ်ဘၣ်, စဲးဂဲၤကလံၣ်ဒီးနၤဧၢ. ပှၤအတံၤဘၣ်သးနာ်က့ၤသ့ၣ် ကၠီၣ်ထံထီၣ်အသးနၤဧၢ. ယတဲနသုတမ့ၢ်ဧါ, သုအိၣ်ပတုာ်ဝံၤခဲလၢာ်တထံၣ်ဧါ. ပှၤပှီၢ်တၢ် ပှၤအူတၢ်မ့ၢ်ဂ့ၤ, ပှၤဂဲၤကလံၣ်ဖိမ့ၢ်ဂ့ၤ, မတဂၤမးတအိၣ်ပတုာ်ဘၣ်. အဝဲသ့ၣ်စဲးဂဲၤကလံၣ်ဝဲဒၣ်ရုၢ်ရုၢ်န့ၣ်လီၤ. ဖဲန့ၣ်နီၤ အတံၤဘၣ်သးထုးထီၣ်ဝဲဒၣ်အထဲကူဒီးအစုခံပာ်ဒီးနီၤ ဆဲးထူလီၤဝဲဒၣ်အခီၣ်နၢၣ်ခံလၢဟီၣ်ခိၣ်လိၤတထံၣ်န့ၣ်လီၤ. ဖဲန့ၣ်နီၤ မ့သမံမုၣ်အခိၣ်မၢ်စံာ်တဂၤအံၤ ကွၢ်ထံကွၢ်လါကွၢ်ဟ့ဝဲဒၣ်အတံၤဘၣ်သးဒီး တဲထီၣ်ဝဲဒၣ်, တၢ်နါဖးဒၣ်လီၤသ့ၣ်, မၢလၢပအိၣ်ပတုာ်ပတၢ်ဂဲၤကလံၣ်ဒီး, မၢ်စံာ်တဂၤအံၤနီၤ ကွၢ်ဟ့ကွၢ်လါဝဲဒၣ်အတံၤဘၣ်သးဒီးနီၤ အမဲာ်ချံသ့ၣ်တဖၣ်န့ၣ် အိၣ်ဝဲဒၣ်ဂီၤအူကလာ်န့ၣ်လီၤ. ဒီးတအိၣ်ပတုာ်ဘၣ်ဒီး စဲးဂဲၤကလံၣ်ကဒီးဝဲန့ၣ်နီၤ အတံၤဘၣ်သးတဂၤ ကပၢၤဆူကန့ၢ်ဆူန့ၣ်လီၤ. တၢ်လၢအတံၤဘၣ်သးတဂၤအံၤ မ့ၢ်ပြၢလီၤသးဒီးပှၤတဂၤဂ့ၤတဂၤဂ့ၤန့ၣ်နီၤ ထီဘိညီနုၢ်န့ၣ် အဝဲနၢၤဝဲဒၣ်န့ၣ်လီၤ. တဘျီညါအံၤ တုၤလၢအတံၤဘၣ်သးတဂၤကပၢၤထီၣ်ဘျီဒုန့ၣ် ဖဲန့ၣ် ယလဲၤစံၣ်ဃီၤလၢအူဘၣ်သးကပၤဘျီဒုန့ၣ်, အတံၤဘၣ်သး, ပှၤသ့ၣ်တဖၣ်အံၤန့ၣ် မနုၤဒုတဲပြဲၢ်လဲၣ်, တဲပြဲၢ်ဖဲလဲၣ်တကလုာ်လဲၣ်. မ့မ့ၢ်လၢအတံၤဘၣ်သးအီၤဒုန့ၣ် အတဲက့ၤယၤလၢ တမ့ၢ်ဘၣ်, အလၢ်ကီၢ်, အလၢ်ကီၢ်န့ၣ် ပှၤခံဂၤတဂၤန့ၣ် တၢ်လီၢ်ဃၢၤ ပှၤနိၣ်စၢၤနီၤ, sorry နီၤ, ပှၤအနိၣ်စၢၤ, အလၢ်ကီၢ်ယၤဒီးနီၤ, ပှၤသ့ၣ်တဖၣ်အံၤန့ၣ် တမ့ၢ်တဲပြဲၢ်ဘၣ်, တမ့ၢ်တဲပြဲၢ်ဖဲလဲၣ်တကလုာ်လဲၣ်မးတမ့ၢ်ဘၣ်. တၢ်အံၤန့ၣ် အကဲဝဲဒၣ် သၣ်နၢစ့ၣ်, သၣ်နၢစ့ၣ်န့ၣ် ဒီပုၢ်ဝဲၢ်သ့ၣ်နၢ်ပၢၢ်ဧါနီၤ. ယဆိကမိၣ်ဒီပုၢ်ဝဲၢ်တနီၤဒုကနၢ်ပၢၢ်လီၤ, ဒီပုၢ်ဝဲၢ်တနီၤဒုတနၢ်ပၢၢ်ဘၣ်အဃိသတးန့ၣ် ယကစ့ပၠးတစဲးဖိနီၤ. တၢ်လၢသၣ်နၢစ့ၣ်န့ၣ်နီၤ ကဲဝဲဒၣ်ပှၤအိၣ်ခိးထူ, ပှၤအိၣ်ခိးစ့ထူကစၢ် စ့ကစၢ်သ့ၣ်တဖၣ်န့ၣ်နီၤ ပယီၤဖိကိးဝဲဒၣ်လၢ သၣ်နၢစ့ၣ်န့ၣ်လီၤနီၤ. အဃိသတးဒီးခဲအံၤန့ၣ် ယကတဲလၢ သၣ်နၢစ့ၣ်နီၤ. ယမ့ၢ်တဲလၢသၣ်နၢစ့ၣ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် ဘၣ်နၢ်ပၢၢ်တထံၣ်ဃီလၢ ပှၤအိၣ်ခိးထူကစၢ်စ့ကစၢ်ယၤဒီး အဃိသတးန့ၣ် တံၤဘၣ်သးတဲအီၤလၢ တမ့ၢ်တဲပြဲၢ်နီတမံၤဘၣ်တၢ်န့ၣ်, ယဆိကမိၣ်ဒုကဘၣ်မ့ၢ်သၣ်နၢစ့ၣ် ပှၤအိၣ်ခိးထူကစၢ်စ့ကစၢ်သ့ၣ်လီၤ. ဟါ, မနုၤဒ်လဲၣ် အတံၤဘၣ်သး, သၣ်နၢစ့ၣ် ပှၤအိၣ်ခိးထူကစၢ်စ့ကစၢ်ဧါ. ပှၤနိၣ်စၢၤဧၢ, အလၢ်ကီၢ်, တၢ်လီၢ်တတီၤအံၤန့ၣ် အကဲဝဲဒၣ် ဃိၣ်ဟးဂီၤမ့ၢ်ဧါ, ဃိၣ်စိၤလၢပျၢၤလၢကစၢၢ်လၢပကၣ်ခံခါဃိၣ်တမ့ၢ်ဧါ. အဃိသတးန့ၣ် ဘၣ်သ့ၣ်သ့ၣ်ဖဲဃိၣ်တဖျၢၣ်အံၤအဖီလာ်န့ၣ် ကအိၣ်ဒီးထူဒီးကျိၣ်ဒီးစ့သ့ၣ်က့ၤယၤသု အဝဲသ့ၣ်န့ၣ် ဘၣ်သ့ၣ်ကမ့ၢ်သၣ်နါၡ့လၢအအိၣ်ခိး ထူဖိကျိၣ်ဖိစ့ဖိလွဲဖိဖဲဖဲတၢ်လီၢ်တတီၤအံၤလီၤ. အခါအံၤန့ၣ် ဘၣ်မနုၤဃိလၢအဝဲသ့ၣ်ဟဲနုာ်လီၤပူမင်းသမီးမုၣ်သ့ၣ်တဖၣ်အံၤလဲၣ်န့ၣ်, အခါအံၤန့ၣ်နသု ပှၤသဝီဖိမုၣ်ဖိသ့ၣ်တဖၣ်အံၤန့ၣ် အဂဲၤကလံၣ်ဘၣ်ဃးဒီး နၢ်အတၢ်သးဝံၣ်မ့ၢ်ဧါ, နးမုၣ်အတၢ်သးဝံၣ်မ့ၢ်ဧါ. အဃိသတးဒီး ပှၤအိၣ်ခိးထူကစၢ်စ့ကစၢ် သၣ်နါၡ့မုၣ်သ့ၣ်တဖၣ်အံၤန့ၣ် အဝဲသ့ၣ်သူၣ်ပိၢ်သးဝးထီၣ်အဲၣ်ဒိးဂဲၤကလံၣ်ထီၣ်ဒီး ဟဲနုာ်လီၤပူဝဲဒၣ် ပှၤဂဲၤကလံၣ်တၢ်ဖိသ့ၣ်တဖၣ်အံၤန့ၣ် မ့ၢ်အီၤတံၤဘၣ်သး, မ့ၢ်ကၢ်န့ၣ် ပကဘၣ်မၤဒ်လဲၣ်. တံၤဘၣ်သးဧၢ, နတနၢၤအဝဲသ့ၣ်ဧါ. တံၤဘၣ်သးဂ့ၤဂုာ်အခိၣ်နၤဧၢ, မ့မ့ၢ်လၢယၤဟီဒုန့ၣ် မ့ၢ်ယဘၣ်မၤမနုၤဒ်လဲၣ်ဒီး ယတသ့ၣ်ညါလၢၤဘၣ်. ပမ့ၢ်တြီမးကန့ၢ်လီၤ, မ့တမ့ၢ်ဘၣ်န့ၣ် အကလီၤဘှံးလီၤတီၤဒီးကသံဘၣ်ဖုး. ပတဲလၢအဆူၣ်မ့ၢ်တန့ၢ်ဘၣ်ဟီဒုဒီး ပဘၣ်တဲလၢအစၢ်တကပၤယၤဒီး သၣ်နါၡ့ဒု မ့မ့ၢ်လၢ မီၤနီတီၣ်သခင်မဒု နၢၤသၣ်နါၡ့လီၤ. ယကတဲပျးဝဲအီၤတထံၣ်ဧါ. ဖဲဖဲန့ၣ် အတံၤဘၣ်သးတဂၤ ဘံၣ်လီၤဝဲဒၣ်အမဲာ်ချံန့ၣ်လီၤ. ပှၤသူၣ်ဘီၣ်သးစၢ်ခွါသ့ၣ်တဖၣ်န့ၣ်နီၤ ဆဲးခွဲးဝဲဒၣ်ပှၤဂဲၤကလံၣ်ဒီးနီၣ်လဲၣ်, ဒီးခွဲးဝဲဒၣ်ဒီး လူဝဲဒၣ်ဒီးထံနၣ်ရံၣ်သ့ၣ်န့ၣ် တန့ၢ်ဘၣ်. လၢဂဲၤကလံၣ်န့ၣ် ဂဲၤကလံၣ်လီၤ, လၢပှီၢ်တပုၢ်န့ၣ် ပှီၢ်တပုၢ်လီၤနၤ. တယံာ်တမီၢ်ဘၣ်အတီၢ်ပူၤန့ၣ်နီၤ အတံၤဘၣ်သးတဂၤ ကၠီၣ်ထီၣ်အမဲာ်နၤဧၢ. တုၤလၢအတံၤဘၣ်သးကၠီၣ်ထီၣ်အမဲာ်ဘျီဒုန့ၣ် ပှၤဂဲၤကလံၣ်မ့ၢ်ဂ့ၤ ပှၤပှီၢ်တပုၢ်မ့ၢ်ဂ့ၤနီၤ အိၣ်ပတုာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. တုၤလၢအဝဲသ့ၣ်အတၢ်ဂဲၤကလံၣ်အိၣ်ပတုာ်တထံၣ်ဃီန့ၣ်နီၤ အဂဲၤကလံၣ်အိၣ်ပတုာ်တထံၣ်ဃီန့ၣ် လီၤဃံၤဝဲဒၣ်ပြူၤတထံၣ်ဃီန့ၣ်လီၤ. ပှၤလၢပှီၢ်တပုၢ်သ့ၣ်တဖၣ်န့ၣ် နၣ်ရံၣ်သ့ၣ်နီၤ လီၤဘှံးဒိၣ်ဧါတဒိၣ်ဧါန့ၣ် ပှၤဘၣ်ဝံၣ်ကသုၣ် ပှၤဘၣ်ဒုးအီထံနၤဧၢနီၤ. မ့ၢ်အကဲထီၣ်သးဒ်လဲၣ် တံၤဘၣ်သးတၢ်အံၤ. အီ ယဃ့ကညး တောင်တော်သခင်မဘျီဒုန့ၣ် တောင်တော်သခင်မကစၢ်မုၣ်န့ၣ် တဲန့ၢ်ပှၤဝံၤလံ. အန့ၣ်မးန့ၣ် အဃ့တၢ်အၢၣ်လီၤဒံး. အဃ့ပှၤတၢ်အၢၣ်လီၤန့ၣ် ပအၢၣ်လီၤတူၢ်လိာ်အဃိသတးဒီး အဝဲသ့ၣ်အိၣ်ပတုာ်ဝဲဒၣ်န့ၣ်လီၤ. မ့ၢ်အီၤတံၤဘၣ်သး, မ့ၢ်ကၢ်န့ၣ်မနုၤဒုတၢ်အၢၣ်လီၤလဲၣ်. အါ, ခမနၤန့ၣ် နသ့ၣ်ညါဘၣ်လီၤ. ပှၤလၢပှီၢ်တပုၢ် ပှၤလၢဂဲၤကလံၣ်သ့ၣ်တဖၣ်အံၤနီၤ အလီၤဘှံးဒိၣ်တလၢအဃိသတးဒီး ပဘၣ်ကွၢ်ထွဲ ပဘၣ်ဒုးအီထံဧၢ, ပဘၣ်ဂုာ်ကျဲးစၢးညါ, ပဘၣ်ဘ့ၣ်ဖဲဖဲန့ၣ် ဘၣ်ယီၢ်ဘၣ်စံၣ်ဖဲဖဲန့ၣ်နီၤ. မ့မ့ၢ်လၢတံၤဘၣ်သးတဲဝဲဒၣ်ဟီဒုန့ၣ် သၣ်နါစ့ၣ် ပှၤအိၣ်ခိးထူကစၢ်စ့ကစၢ်သ့ၣ်တဖၣ်န့ၣ် နၢ်ဟူတပုၢ်သီၣ်ဘျီဒုဒီးနီၤ အဝဲသ့ၣ်သူၣ်ခုသးခုအဃိသတးဒီး နုာ်လီၤပူဝဲဒၣ်ပှၤကညီဒီးနီၤ ဂဲၤကလံၣ်န့ၣ်လီၤ. ဘျီဒုန့ၣ်နီၤ ပှၤဒ့တၢ်အူတၢ်သ့ၣ်တဖၣ်န့ၣ် စဲးဒ့တၢ်မးတဘူၣ်လၢၤဘၣ်. ဘၣ်ဆၣ်သနာ်က့ တစဲးကဲထီၣ်သး တစဲးမၤသးတၢ်နီတမံၤလၢၤဘၣ်ယၤဒီးနီၤ ခဲမနၤပကဘၣ်ထီၣ်ဂဲၤကလံၣ်နီၢ်ကီၢ်လီၤ, ကဘၣ်ထီၣ်ပၠးစးနီၢ်ကီၢ်လီၤအဃိသတးဒီးနီၤ ပဘၣ်ကၠီၤဝဲဒၣ် တၢ်ဂဲၤကလံၣ်မ့ၢ်ဂ့ၤ ပၠးစးမ့ၢ်ဂ့ၤ တုၤလၢအကတၢၢ်ယၤဒီး အလၢကီၢ် ဝါနိစၢၤဧၢ, နကွၢ်ယိာ်ကွၢ်ထီဒၣ်မနုၤဒ်လဲၣ်. ယကွၢ်ပှၤပၠးစး ပှၤကၠီၤစးသ့ၣ်တဖၣ်အံၤ တၢ်ကၢၣ်ထီၣ်ယသးလံ. ပှၤပၠးစး ပှၤကၠီၤစးသ့ၣ်တဖၣ်အံၤ တဲထီၣ်တၢ်ခံတိၢ်သၢတိၢ် ကမၣ်ဒီးလံ, ဘၣ်စးထီၣ်ဒီးလၢအခီၣ်ထံးလံ. စးထီၣ်က့ၤလၢအခီၣ်ထံးတထံၣ်ထံၣ် အခၢၣ်သးတထံၣ်ထံၣ်, အတၢ်န့ၣ်တကတၢၢ်လၢၤနီတဘျီလၢၤဘၣ်. အတံၤဘၣ်သးတဂၤ ဟဲတုၤဝဲဒၣ်လၢယကပၤဒီး ကးဝဲယၤဒ်န့ၣ်နီၤ. ယတဲက့ၤအတံၤအူဘၣ်သးလၢ ကွၢ်ယိာ်ကွၢ်ထီတၢ်ဝဲယၤဒီး အတံၤဘၣ်သးဧၢ, လၢတၢ်ဂဲၤကလံၣ်အီၤဒီး ပှၤတဆွံလီၤယၤ, လၢတၢ်ဃဲၤပူတၢ်ပၠးစး တၢ်ပၠးပူအီၤဒီး ယတပၢ်. အဟ့, မ့ၢ်ကၢ်န့ၣ် နအဲၣ်ဒိးပၢ်က့ၤဧါ. ဖဲန့ၣ်နီၤ ယလံာ်ထီၣ်ယမဲဒီး ယနံၤထီၣ်ဘၣ်က့ၤအတံၤဘၣ်သးဒီး ဘၣ်သးပၢ်ဝဲယၤ အတံၤဘၣ်သးဧၢ. အတံၤဘၣ်သး ကွၢ်ယမဲာ်ဒီး နံၤကမူၣ်ထီၣ်ဝဲဒၣ်န့ၣ်လီၤ. နံၤဝဲဒၣ်ကမူၣ်ကမူၣ်ယၤဒီး ဘျီဒုန့ၣ် တဲဝဲဒၣ်ယၤလၢ တၢ်လၢနၤန့ၣ် နပၠးနမဲာ်သၣ်လၢပှၤမဲာ်ခိၣ်မဲာ်ညါဘူးက့ဧါ. ခဲကိးဒီး ပှၤထံၣ်နမဲာ်လၢကၠးက့ခိၣ်ဘျီဒုန့ၣ် ပှၤကကွံာ်ဖှိၣ်ဒီးလၢၢ်ဒီး ခဲကိး စးက့ကဟးဂီၤဘၣ်ဖုးမုၢ်. အီ တံၤဘၣ်သးဧၢ, ပှၤလၢအအၢမ့ၢ်ဧါ အမံၤလၢအတံၤမၢ်တဂၤန့ၣ်မးန့ၣ် အဝဲနုာ်လီၤပာ်ဘၣ်လၢ နုာ်လီၤဂဲၤဒိဘၣ်လၢအဘၣ်မၤသံလီၤတၢ်ဖိတၢ်လံၤဒံးတမ့ၢ်ဧါ. အိ အလၢ်ကီ ဝၤနူၤစၢၤဧၢ, အဝဲအံၤဟီဒုန့ၣ် ပကဘၣ်တဲလၢ အကဘၣ်ဂဲၤဒိတၢ်အလီၢ်န့ၣ် အလဲၤလီၤသးဒီးအီၤ ကြၢးလီၤသးဒီးအီၤအဃိန့ၣ် အဝဲပာ်ဘၣ်လီၤမး. ယၤတဂၤ ယကသါတဖိလီၤဝဲဒၣ်တထံၣ်ဝံၤတထံၣ်ယၤဒီး ဘူၣ်တဘူၣ်အံၤန့ၣ် အကဲဒၣ်ပသဝီဘူၣ်လီၤမး. ယၤန့ၣ် ယကဲဒၣ်သဝီသးပှၢ်ဖိခွါ, မ့ၢ်ဘၣ်တဲန့ၣ် ယကဲဝဲဒၣ်သဝီသးပှၢ်အစုဒုၣ်စုတီၤလီၤယၤဒီး ပှၤမၤဘူၣ်လၢပသဝီဘၣ်ဆၣ်သနာ်က့န့ၣ် သဝီလၢအိၣ်ဘူးဒီးပသဝီသ့ၣ်တဖၣ်န့ၣ် ကဟဲကွၢ်တၢ်က့ၤတမ့ၢ်ဧါ. ဖဲပှၤကညီစိာ် ပှၤကညီအိၣ်အါခါဒုး ယအဲၣ်ဒိးမၤပျးတၢ်တမံၤမံၤက့ၤယၤဒီး တံၤဘၣ်သးဧၢ. ဖဲန့ၣ်နီၤ ဘၣ်ဒီးအတံၤဘၣ်သးတဂၤ အသးကညီၤယၤဟီသၢ တဲထီၣ်ဝဲဒၣ်လၢ အၢ မ့ၢ်ကန့ၣ် အလၢ်ကီ ပှၤနူၤစၢၤဧၢ, မ့ၢ်ကန့ၣ် နအဲၣ်ဒိးပျးတၢ်တခါခါန့ၣ် နကပျးမံၤလဲၣ်ဧါ မ့ၢ်က အတံၤဘၣ်သးဧၢ, ယပျးမံၤလဲၣ်မးတဘၣ်ဒီး အၢ အလၢ်ကီ ပှၤနူၤစၢၤ, နမ့ၢ်အဲၣ်ဒိးပျးန့ၣ် ယကမၤန့ၢ်နၤတုၤလၢအကဲထီၣ်ယၤဒီး ယအိၣ်လၢနကပၤဒီတဂၤညါ, လၢနကပၤအံၤန့ၣ် အတံၤဘၣ်သးအိၣ်ဒီတဂၤညါန့ၣ် နသးပ့ၤနီၣ်လံဧါ. တုၤလၢအတံၤဘၣ်သးတဲယၤဒ်န့ၣ်ဘျီဒုန့ၣ် ပှၤယဂံၢ်ထီၣ်ရီနၤ, ဘၣ်မနုၤဃိလဲၣ်န့ၣ် လၢပသဝီပူၤအံၤ ပှၤသူၣ်ဘီၣ်သးစၢ်ဖိသ့ၣ်တဖၣ်န့ၣ်နီၤ မ့ၢ်အဲၣ်ဒိးကွၢ်မံၤလဲၣ်န့ၣ် ဃ့ဝဲဒၣ်လၢ အတံၤဘၣ်သးကပျးန့ၢ်အဝဲသ့ၣ်မ့ၢ်ဧါ. တဘျီလၢ်လၢ်လၢအဝဲသ့ၣ်မၢဝဲဒၣ် ဃ့ဝဲဒၣ်အတံၤဘၣ်သးပျးန့ၢ်အီၤမံၤလဲၣ်န့ၣ် အတံၤဘၣ်သးပျးန့ၢ်ဝဲဒၣ်ပှၤသူၣ်ဘီၣ်သးစၢ်အမံၤလဲၣ်ထီဘိလီၤတမ့ၢ်ဧါ. အတံၤဘၣ်သးမ့ၢ်အိၣ်ဒီးယနာ်အီၤလံ. ဘျီဒုန့ၣ် ယတဲက့ၤတံၤဘၣ်သးလၢ တံၤဘၣ်သးဧၢ, မၤမ့ၢ်လီၤတံၢ်က့ၤနီၤ, ဘူၣ်တဘူၣ်အံၤဒုးကမၣ်တန့ၢ်ဘၣ်. ပှၤသဝီကဟဲ, သဝီတဘျုးဖျၢၣ်ကဟဲကွၢ်နီၤ, ဒီးမုၣ်ကနီၤသ့ၣ်ကဟဲလၢသဝီဝးဝးလီၤ. အၢ အလၢ်ကီ ပှၤနူၤစၢၤဧၢ, လၢအံၤ အတံၤဘၣ်သးကတဲနၤ, လၢပသဝီပူၤပှၤမုၣ်ကနီၤဖိမးတကးဘၣ်, သဝီလၢအဃၣ်ဃၢၤမုၣ်ကနီၤဖိသ့ၣ်တဖၣ်န့ၣ်နီၤ, မ့ၢ်ထံၣ်နပျးမံၤလဲၣ်တထံၣ်ဃီန့ၣ်နီၤ ကဘၣ်သ့ၣ်နီၣ်နၤ ကဘၣ်တိၢ်နီၣ်နၤလၢ ပှၤပျးမံၤလဲၣ်သရၣ်, ပှၤပျးမံၤလဲၣ်သရၣ်ပှၤနူၤစၢၤလီၤ. ပှၢ်, တုၤလၢယနၢ်ဟူထီၣ်တံၤဘၣ်သးတဲယၤဒ်န့ၣ်ဘျီ ယလံာ်ထီၣ်ယမဲာ်ဒီး ယနံၤထီၣ်ဝဲန့ၣ်နီၤ, ယမ့ၢ်ပျးထီၣ်ဘၣ်မံၤလဲၣ်နီၢ်ခံထံၣ်သၢထံၣ်န့ၣ်နီၤ, မုၣ်ကနီၤဖိသ့ၣ်တဖၣ်ဒုး ကဟဲအိၣ်ဝးဝးလၢယဃၢၤလီၤတမ့ၢ်ဧါ. နသုသ့ၣ်ညါလီၤတမ့ၢ်ဧါ, မ့ၢ်ဘၣ်ဆၢထီၣ်ဒီးတၢ်သ့ၣ်တဖၣ်အံၤန့ၣ် အပိာ်မုၣ်သ့ၣ်တဖၣ်န့ၣ် အဝါသနာအိၣ်က့ၤတမ့ၢ်ဧါ. အၢ မ့ၢ်ကန့ၣ် တံၤဘၣ်သးဧၢ, ယကပျးမံၤလဲၣ်တထံၣ်ဧါ. အၢ လၢနၤအီၤဃ့န့ၢ်တၢ်ခွဲးတၢ်ယာ် ဒ်သိးဒီးနကထီၣ်ဘၣ်လၢကၠ့ခိၣ်အဂီၢ်န့ၣ်, မ့မ့ၢ်လၢနကဘၣ်ပျးမံၤလဲၣ်အကွဲးသ့ၣ်တဖၣ်န့ၣ်ဟီဒုန့ၣ်, ပာ်လၢယမူဒါ နနၢ်ဟူဧါလၢ်ကီ. တဘျီဃီဖဲန့ၣ်နီၤ ယလဲၤသုးဘိးဃီၤယသးလၢ ပှၤရဲၣ်သဲကတီၤဝဲဒၣ်ဘူၣ်ဒီး ပှၤဖီၣ်ဝဲဒၣ်တၢ်ရဲၣ်တၢ်ကျဲၤယၤဒီးနီၤ. ဖဲန့ၣ်ပှၤရဲၣ်သဲကတီၤဘူၣ်ဒီးပှၤဖီၣ်တၢ်ရဲၣ်တၢ်ကျဲၤဟီဒုန့ၣ် အမံၤလၢကိးထိခ့ၣ်နၤဧၢ. ကိးထိခ့ၣ်တဂၤနီၤ ခိၣ်သၣ်ဆူၣ်ဖုၣ်ဖုၣ်ဒီးဗလၤတီၤတီၤန့ၣ်လီၤ. အကဲဝဲဒၣ်ပှၤသူၣ်ဘီၣ်သးစၢ်အခိၣ်လၢပသဝီပူၤယၤဒီး ယလဲၤသုးဘိးဃီၤယသးလၢအအိၣ်ဘျီဒုန့ၣ် ဝဲကၠီထိခ့ၣ်ဧၢ, ခဲမနၤန့ၣ်ဧါ, ယအဲၣ်ဒိးပျးမံၤလဲၣ်က့ၤ. အါ, ပှၤနူၤစၢၤဧၢ, နကပျးမံၤလဲၣ်န့ၣ်တဲတဂ့ၤ, လၢအံၤတၢ်ရဲၣ်တၢ်ကျဲၤပှဲၤလၢာ်လံ. အါ, တၢ်ရဲၣ်တၢ်ကျဲၤမ့ၢ်ပှဲၤနၤအံၤသ့ၣ်န့ၣ် ယဲ, ဆှံလီၤန့ၢ်ယၤနီၤ, 15 မနုၤလီၤလၢတၢ်ဘၢၣ်စၢၤန့ၣ်မးနီၤ. အါ, ယဆှံလီၤန့ၢ်နၤတကဲဘၣ်. စးပှဲန့ၣ် တမ့ၢ်လၢအကဂဲၤကလံၣ်တုၤလၢမုၢ်ဝါထးဘၣ်. ခဲကီးဒီး မုၢ်ကဟါယီၤတလၢဒီး ယၤနာ်က့သ့ၣ် ယကွၢ်တကျ့အကၠီထိခ့ၣ်ဒီး ယနဲၣ်အီၤဒီးယစုဒီး ယတဲအီၤ, နတဆှံလီၤယၤယၤ, နတဆှံလီၤယၤဘၣ်နီၢ်ကီၢ်လီၤဧါ. အၢ, တဆှံလီၤနၤတကဲဘၣ်. အၢယၤဒီး, သုမ့ၢ်တဖၢလီၤယၤဘၣ်နၤအံၤသ့ၣ်န့ၣ်, နသုသ့ၣ်ပှၤသူၣ်ဘီၣ်သးစၢ်အဖှဲး, လဲၤဃ့တိၢ်မၤဘူၣ်လၢအူသးထိအိၣ်ဘျီဒုန့ၣ် နသုတဲလၢနသုကဒွဲၣ်ဝဲဒၣ် ပနဲစံမံအဘိ 1000 မ့ၢ်ဧါ. နသုဃ့ပၠးတၢ်မၤဘူၣ်တကးဒံးဘၣ်န့ၣ်, နသုဃ့ပၠးလၢသ့ပှ့ၤဒံးတမ့ၢ်ဧါ. တၢ်သ့ၣ်တဖၣ်န့ၣ် ယသ့ၣ်ညါ, နဆိကမိၣ်လၢယတသ့ၣ်ညါဘၣ်န့ၣ်, ယဘၣ်က့ၤတၢၢ်ဘၣ်ယပၢ်သးပှၢ်ဟီဧါ. ယၤဒုး နသုလိၣ်တဲလၢၤဝဲလဲၣ်မ့ၢ်ဧါ, ပှၤနူၤစၢၤဧၢ မ့ၢ်ဧါ, အလၢ်ကီၢ်ဒုး, ယသ့ၣ်ညါပာ်အဝဲသ့ၣ်အကွဲးအဂံၢ်ဘါအစၢ်သ့ၣ်တဖၣ်န့ၣ် ယသ့ၣ်ညါပာ်လၢာ်လံမး. တုၤလၢယတဲအီၤဒ်န့ၣ်ဘျီ, ကၠီထိခ့န့ၣ် ကွၢ်ထီၣ်ယမဲာ်ဘျီဒုန့ၣ် အမဲာ်သၣ်လံာ်ထီၣ်မိၢ်လံၤလံၤ မိၢ်လံၤလံၤလီၤ နံၤထီၣ်ဝဲယၤဒီး အါ ပှၤနူကၠၢ နၤသ့ၣ်မၤလိာ်သးကၢ်န့ၣ်တဂ့ၤသၢနၤ, နၤဒီးပှၤသ့ၣ်ကဒဲကဒဲလီၤဒီး, မ့ၢ်ကၢ်န့ၣ် ကၠီထိခ့ မုၣ်ကနီၤဖိအတၢ်ဂဲၤကလံၣ်မ့ၢ်ဝံၤန့ၣ် ဆွံလီၤန့ၢ်ယၤနီၢ်ဆံးယဲၢ်မံးနံး, ဖဲန့ၣ်ယကပျးမံၤလဲၣ်. အလၢ်ကီၢ်ဧၢ, ပှၤနူကၠၢဧၢ, 15 မံးနံးညါဘျီဒုန့ၣ် အါတလၢယၤ, မၤကၢ်လၢ်ကီၢ် ယကဆွံလီၤန့ၢ်နၤ အပျိၤဒီးယဲအံၤမ့ၢ်ဝံၤန့ၣ်, မုၣ်ကနီၤဖိတၢ်ဂဲၤကလံၣ်မ့ၢ်ဝံၤန့ၣ် ယကဖၢလီၤနၤနီၢ်အမံးနံး 10 နီၤ, သးမံအီၤနီၤ, အနူကၠၢနီၤ, ဘၣ်လံသၢပှဲၤန့ၣ် မ့ၢ်ဧါ မံးနံး 10 ဖးယံာ်ညါဒီး, ယၤဒုး ယကျၢကျါလီၤဝံၤ ခိၣ်တထံၣ်ယၤဒီး, တဘျီညါအံၤဒုး ယကပျးဘၣ်မံၤလဲၣ်လီၤ. ယကပျးမံၤလဲၣ်အဂီၢ်န့ၣ် တၢ်ဆၢကတီၢ်နၤအံၤသ့ၣ်ယန့ၢ်ဘၣ်လံ. ပှၤလၢကပျးန့ၢ်ယၤမံၤလဲၣ် ပှၤလၢကမၤစၢၤယၤနၤအံၤသ့ၣ်အိၣ်လံ. တၢ်လၢယလိၣ်ဘၣ်ဒုးအခါအံၤဒုး တၢ်ကူတၢ်သိးလီၤနၤ. နကထီၣ်ပျးမံၤလဲၣ်လၢကၠးက့ခိၣ်ဒီတကဲညါမ့ၢ်ဧါ, ပှၤကဟဲညါသဝီတဘျုးဖျၢၣ်ညါဒီး, နကထီၣ်ပျးမံၤလဲၣ်ဒီးထဲကူဒီး ဆ့ကၤလဲၤပျးစိစဲးတဘ့ၣ်ဒုး ကဂ့ၤဝဲလဲၣ်. အဃိသတးဒီး ယက့ၤစံၣ်ဝဲလၢယဟံၣ်န့ၣ် မ့ၢ်ထီၣ်လၢက့ခိၣ်ဒုး မ့ၢ်ပျးမံၤလဲၣ်ဒုး ကဘၣ်မ့ၢ်ဖျီၣ်ကံထီခီၣ်ဒီးဆ့ကၤဆှၢဖိမးန့ၣ် ဖျါကဃံကလၤတမ့ၢ်ဧါ. အဃိသတးန့ၣ် ယက့ၤတုၤလၢဟံၣ်ဒီးနီၤ ယဃုခွဲးခွးဝဲဒၣ်ယပၢ်တၢ်ကူတၢ်သိးအသ့ၣ်တၢ်န့ၣ်လီၤ. မ့မ့ၢ်လၢယနီၢ်ကစၢ်တဂၤတၢ်ကူတၢ်သိးန့ၣ် အိၣ်ဝဲဒၣ်လွံၢ်စိၤလီၤ. တၢ်လွံၢ်စိၤအံၤနာ်က့သ့ၣ်န့ၣ် အကဲဝဲဒၣ်ပကစၢ်ထါဂၤလီၤမး. မ့မ့ၢ်လၢယပၢ်အိၣ်ဟီဒုန့ၣ် ယပၢ်ကဲပၠးသးပှၢ်ယါန့ၣ် ပှၤဘါလၢအံၤတဂၤဂၤ ပှၤဟဲမၤဘူၣ်လၢအံၤတဂၤဂၤဒုး အတၢ်ကူတၢ်သိးဒုး အါမ့ၢ်ဧါဝဲသ့ၣ်တမ့ၢ်ဧါ. ဖဲလၢယဃုခွဲးခွးဝဲဒၣ်ယပၢ်သ့ၣ်တၢ်အဆၢကတီၢ်န့ၣ် ယပၢ်ဟဲဃီၤလၢယချၢဃံတကပၤဒီး ကျိၤလီၤဝဲယခိၣ်သၣ်ဃံကျီကလးဒီး တဲယၤလၢ တၢ်ကူတၢ်သိးသ့ၣ်တဖၣ်အံၤ ယထိးပာ်မံဘူၣ်ဝံၤလၢာ်လံ, နဟးဟဲမၤဘံဘူထီၣ်မနုၤဒ်လဲၣ်. တမ့ၢ်ဘၣ်ပၢ်ဧၢ, လၢနအိၣ်န့ၣ် ဖျီၣ်ကံထီခီၣ်အိၣ်တဘ့ၣ်မ့ၢ်ဧါ. အိၣ်မုာ်, လၢနတံၤမီၣ်လမၠဲၣ်တဂၤန့ၣ် အမၤဘူၣ်ပာ်စၢၤယၤမး. နကမၤမနုၤဒ်လဲၣ်န့ၣ်, ယတဲကဒါက့ၤလၢ တမ့ၢ်ဘၣ်, တနၤညါအံၤန့ၣ် ယကဘၣ်ပျးမံၤလဲၣ်မး. ဖဲဖဲန့ၣ် ယမိၢ်ဟဲထီၣ်ဘျီဒုဒီး ယမိၢ်န့ၣ် ကွၢ်ထံကွၢ်ဆးယၤယၤဒီး ဘျီဒုန့ၣ်နီၤ အနဲၣ်ဃီအစုလၢယအိၣ်ဘျီဒုန့ၣ် ယမိၢ်တဂၤနံၤဒိးဝဲယၤန့ၣ်လီၤနီၤ. အနံၤဒိးယၤတၢ်န့ၣ် အနံၤဆဲးအဲၣ်ယၤမး. ပြူၢ်ကလး ပှၤနိးစၢၤဧၢ, ဖိခွါအနိးစၢၤဧၢ, နၤန့ၣ်, နၤန့ၣ်, နကပျးမံၤလဲၣ်လၢပှၤမဲာ်ညါန့ၣ်. ပှၤယသးဟဲထီၣ်တၢ်တစဲးဖိနၤ, ကလဲၣ်ဟီလဲၣ်နီၤ, မ့မ့ၢ်ယၤတဂၤ ယဟံၣ်ဖိဃီဖိ ယမိၢ်ယပၢ်သ့ၣ်တဟ့ၣ်ဂံၢ်ဟ့ၣ်ဘါယၤ တနာ်အီၣ်ယၤနီတစဲးလဲၣ်. အနီၢ်ကီၢ်လီၤဧါမိၢ်, တၢ်ဆၢကတီၢ်မးန့ၣ် ယဃ့ပာ်လၢ ပှၤရဲၣ်ကျဲၤတၢ်အခိၣ် ကၠီထိခ့ၣ်အိၣ်ဝံၤလံ. မုၣ်ကနီၤဖိအတၢ်ဂဲၤကလံၣ်အလီၢ်ခံန့ၣ်န့ၣ် ယကပျးမံၤလဲၣ်အမံးနံး 10 လၢအံၤ ဖိမုၣ်သ့ၣ်ဧၢ, နကၠီတဲဝဲဒၣ်လၢခမနၤန့ၣ်, နကၠီတဲဝဲဒၣ်လၢအကထီၣ်ပျးမံၤလဲၣ်လၢက့ခိၣ်နၤဧၢ. ဖဲန့ၣ်နီၤ ယဒ့မုၣ်အဆံးတဂၤဒီး နိၣ်ညါမုၣ်တဂၤန့ၣ် ကွၢ်ယၤဒီး နံၤဆဲးအဲၣ်ဝဲယၤတထံၣ်န့ၣ်. မ့မ့ၢ်ဒီးယကၠီဒီး ယနီၢ်မုၣ်ခံဂၤ ဟဲဟးထီၣ်လၢဒၢးကိးပူၤဘျီဒုန့ၣ် နံၤဘၣ်ယၤကမူၣ်ကမူၣ်နၤဧၢ. ယဖိဒိၣ်မုၣ်လၢအကၠီဃာ်လၢအစုလိၤတဂၤန့ၣ် နၤအံၤသ့ၣ်န့ၣ် ကွၢ်ဃီၤတၢ်လၢယအိၣ်ဘျီဒုန့ၣ် မၤသးလၢအအဲၣ်ဒိးနံၤဘၣ်ယၤ မိၢ်လံၤလံၤ မိၢ်လံၤလံၤက့နၤတၢ်အံၤ. ယၤတဂၤဒု ယပှံၢ်ထီၣ်ဒၣ်ယကသံလီၤ. မိၢ်သ့ၣ်ဧၢ, နသုန့ၣ် ကကအံၤလီၤနီၤ. နသုကဟ့ၣ်ဂံၢ်ဟ့ၣ်ဘါဘၣ်နသုဖိခွါန့ၣ် တအိၣ်ဘၣ်. အိၣ်အိၣ်မ့ၢ်ချုးန့ၣ်ယၤ, အိၣ်နံၤဘၣ်ယၤ နံၤဆဲးအဲၣ်ဘၣ်ယၤလီၤ. တဆိကမိၣ်ဒိၣ်ယၤ, တဆိကမိၣ်ဒိၣ်ယၤနီတဘျီဘၣ်မုၢ်. အ့ဟ့နၤ, မ့ၢ်ကၢ်န့ၣ် ဖိခွါအနိးစၢၤဧၢ, လၢ်ကီၢ်ဧၢ, ကဲ မ့ၢ်ကၢ်န့ၣ် နပျးပျးဝဲ နမံၤလဲၣ်နီတကွဲးဖိဧါ, ပအဲၣ်ဒိးကွၢ်မး. တၢ်ဝဲအံၤဒု ယၤဒုကမၣ်လံ, ယကပျးမံၤလဲၣ်နၤဂ့ၤသ့ၣ်န့ၣ်, အတံၤဘၣ်သးကမၤစၢၤယၤတမ့ၢ်ဧါ, ယပာ်ဂံၢ်ပာ်ဘါအတံၤဘၣ်သးဘျီဒုန့ၣ်, ယပိာ်သန့ၤအီၣ်သးလၢအတံၤဘၣ်သးဘျီဒုဒီး, ယကပျးမံၤလဲၣ်ဒၣ်လီၤတမ့ၢ်ဧါ. မ့မ့ၢ်ယကစၢ်ဒု ယပျးဒၣ်ကဘၣ်နီတမံၤဝဲလဲၣ်. ပှၢ်ယၤနာ်က့သ့ၣ် ယဆဲးပာ်မၤထီၣ်ယသးယါဒီးနီၤ, ပှၢ်ဒ်သိးဒီး ရိဖိမနုၤဖိ သုတလီၤတဂ့ၤယါဒီး, အါ မိၢ်ဧၢ, တၢ်လၢမံၤလဲၣ်န့ၣ်ယါ, ပှၤဘၣ်ပျးလၢပှၤကညီအါအါဂီၢ်ဂီၢ်အမဲာ်ညါ လၢက့ခိၣ်မးနပျးမုာ်ဒိၣ် မိၢ်သ့ၣ်, ဒ့မုၣ်သ့ၣ်, ကၠီသ့ၣ်, နီၢ်သ့ၣ်, ပၢ်သ့ၣ်, သုမ့ၢ်အဲၣ်ဒိးကွၢ်န့ၣ် ကွၢ်လၢခဲမနၤမး, အခါအံၤယကပျးမံၤလဲၣ်အဂီၢ်န့ၣ် ယလိၣ်ဘၣ်ဖျီၣ်ခံထီခီၣ်လီၤ. အဃိသတးန့ၣ်န့ၣ် ယကကူဆိပာ်ဖျီၣ်ခံထီခီၣ်နီၤ. ပှၢ်ယတဲလၢသညိးသပှၢ် ယတဲလၢယမဲာ်သၣ်ဂၢၢ်ဂၢၢ်ဘျီဒုန့ၣ်နီၤ တဘျီညါအံၤဒု ယမိၢ်ဒီးယပၢ် ယဒီပုၢ်ဒီဝဲၢ်သ့ၣ်တဖၣ်န့ၣ်နီၤ ကွၢ်ယၤဒီး ကၠီၣ်ထံအသးဒီး ပှၢ် ဆိကမိၣ်ဒိၣ်အသး ဆိကမိၣ်ဒိၣ်ယၤနၤဧၢ. တဘျီညါအံၤ အဝဲသ့ၣ်တၢ်ကွၢ်န့ၣ် ယသ့ၣ်ညါ မ့ၢ်ဝဲဒၣ်တၢ်ဆိကမိၣ်ဒိၣ်ယၤအတၢ်ကွၢ်လီၤ. အၢ ယၤဒီးဖိခွါလါကီးဧၢ, တၢ်မ့ၢ်သးနပၢ်ဖျီၣ်ခံဒု အယီၢ်ဒ့ဒိၣ်နၤ. မိၢ်နၤအံၤသ့ၣ် မိၢ်ကလဲၤဆးဆံးလီၤန့ၣ် နပၢ်ဖျီၣ်ခံအယီၢ်ဒ့မးန့ၣ် လဲၤလၢမၠဲၣ်သးယၤဝ့ၢ်တတုၤဘၣ်ဘျီဒုဒီး တဘှီထီၣ်ဘၣ်ဖျီၣ်ခံတဘ့ၣ်အံၤဘၣ်မး အယီၢ်ဒ့ဒု ကဒိၣ်တစဲးနၤဖိခွါ. ယမိၢ်ထုးထီၣ်ဝဲဒၣ်လၢ ဆ့ကၤစိစဲးအဖီလာ်ဖျီၣ်ခံသူသူတဘ့ၣ်နၤဧၢ. ယမိၢ်ဟ့ၣ်လီၤယၤဘျီဒုဒီး ယၤနာ်ဂ့ၤသ့ၣ်န့ၣ် ယတဖိဖျီၣ်ထီၣ်ဝဲန့ၣ် အါ မ့ၢ်ဝဲယၤဒီး ဖျီၣ်ခံတဘ့ၣ်ယဖျီၣ်ထီၣ်ဒု အိၣ်ဝဲဒၣ်ကျီပဲာ်လဲၣ်န့ၣ်နီၤ. ယပၢ်တဂၤအဟၢဖၢဒိၣ်မးန့ၣ် အတၢ်ကျီဒဲးအီၤဒံးဘျီဒု ပှၤဃဲၤပဲာ်ကၢ်သိးယၤတဂၤအံၤ ယကူထီၣ်ဘျီ နသုဆိကမိၣ်ဝဲသ့ ကမၤသးဒ်လဲၣ်န့ၣ် ဘၣ်ဆၣ်သနာ်က့ မၤတဘၣ်ဘၣ်နီၤ. လၢဟံၣ်ဒီတဖျၢၣ်အပူၤအံၤန့ၣ် ဖျီၣ်ခံထီခီၣ်အိၣ်တၢ်တဘ့ၣ်လီၤအဃိသတးဒီး ကဘၣ်ကူတုၤလၢအန့ၢ်လီၤယၤဒီးနီၤ. နကဆးထီၣ်နကမၤထီၣ်အခါအံၤနၤအံၤသ့ၣ်န့ၣ် တချုးတၢ်ဆၢကတီၢ်လၢၤဘၣ်မး တချုးတၢ်ခံလၢၤဘၣ်ယၤ. အဃိသတးဒီး ဖျီၣ်ခံတဘ့ၣ် ယမိၢ်ထီထီၣ်န့ၢ်ယၤဒီး ကၠ့မး ကၠ့န့ၣ်သုသ့ၣ်ညါမ့ၢ်ဧါ အိၣ်ဒီးထးအိၣ်တခါန့ၣ်ဧါနီၤ. ဘျီဒု ပာ်ဖှိၣ်ထီၣ်ဘျီဒုန့ၣ် ထီထီၣ်ဒီးကၠ့န့ၣ် လၢအလီၢ်ခံန့ၣ် ပှဲၤပှဲၤလီၤယၤဒီး ပှၢ်တုၤလၢထီထီၣ်ကၠ့ဝံၤဘျီဒုန့ၣ် ပှၢ်တအၢဘၣ်နၤဧၢ. တၢ်မ့ၢ်သး ဖျီၣ်ခံဒိၣ်ဒု နသုသ့ၣ်ညါလီၤယၤ ခီၣ်တပၤပၤဒုဖျါဝဲဒၣ်လၢဖးဒိၣ်ယၤဒီးနီၤ လၢဖျီၣ်ခံကတၢၢ်ပူၤန့ၣ် ခီၣ်အိၣ်ဆ့ကီးဖိလီၤယၤဒီးနီၤ. ဖျီၣ်ခံအီၤဒုန့ၣ် ကဲဝဲဒၣ် style အဖျီၣ်ခံမး. ဘၣ်ဆၣ်သနာ်က့ နမ့ၢ်ကွၢ်လၢအယံၤဒုလီၤဂာ်ဒ်သိးဒီး ပှၤကူထီၣ်ဃာ်ဝဲဒၣ်ယိၤဒိၣ်အဖျီၣ်ခံအိၣ်ဒီးအပျံၤခံဘိအိၣ်တဒူၣ်န့ၣ်ဧါ, ပှၤကူထီၣ်ဝဲဒၣ်ကၢ်သိးထဲကူက့လီၤမး. အဖျါလီၤဂာ်ကၢ်ကၢ်န့ၣ်ဟီ, နသုထံၣ်တမှံပျးဝဲတထံၣ်ဧါ, ယတၢ်အိၣ်သးဝဲအံၤန့ၣ် မ့မ့ၢ်လၢဆ့ကၤအီၤဒုန့ၣ် ကဲဝဲဒၣ် foreign shirt မးနီၤ, ကိးဝဲဒၣ် foreign shirt မနုၤဒု အ company မံၤလဲၣ်ဒုတဲတဘၣ်ဘၣ်နီၤ. တၢ်တဲသ့ၣ်တဖၣ်အံၤန့ၣ် ကိၤလၢညါခါလံနီၤ, ကိၤလၢ ပဖုပဖံသ့ၣ်ကိၤလံမး. အဃိသတးန့ၣ် တမ့ၢ်အခါအံၤဘၣ်နီၤ. ကိးဝဲဒၣ်ဆ့ကၤဖဲန့ၣ် foreign shirt ဒု မ့ၢ်အပိာ်မၤသးဒ်လဲၣ်ဒုတဲတဘၣ်ဘၣ်မးနီၤ. အဆ့ကၤနာ်ဂ့ၤသ့ၣ်န့ၣ် တဲဝဲဒၣ် ဆ့ကၤတဘ့ၣ်န့ၣ်နီၤ အပှၤဘျီဒုန့ၣ် ပကတဲ ဖးဒိၣ်မးလီၤ. အယီၢ်ဒ့နာ်ဂ့ၤသ့ၣ် လီၤညါဖးထီ, နမ့ၢ်တကူဖျီၣ်ခံဘၣ်မးန့ၣ် ဘၣ်ဒီး အကလီၤတုၤလၢနခီၣ်လ့ၢ်ခိၣ်ဖီလာ်ညါ. ကီၤလၤဝါဒူၣ်အံၤနီၤ ပှၤကညီလၢတၢ်ချၢသ့ၣ်တဖၣ်န့ၣ် ကီၢ်ချၢသ့ၣ်တဖၣ်န့ၣ် မ့ၢ်ဒီးတကးသ့ၣ်ဧါ တဲတဘၣ်ဘၣ်. ဆ့ကၤတဘ့ၣ်ဘ့ၣ်တဘၢ မံပိယ့ sorry နီၤ ဒီပုၢ်ဝဲၢ်သ့ၣ် ယကိးနံၤတန့ၢ်ယဲလၢအံၤ ဆ့ကၤ ပှၤကညီလၢကီၢ်ချၢသ့ၣ်တဖၣ်ကလဲၣ် ဆ့ကၤတဘ့ၣ်ဘ့ၣ် တဘၢမံပိယ့နီၤ တဲဝဲဒၣ်. ဘၣ်ဆၣ်သနာ်က့ တိဒီးပှၤနိးစၢၤဒုကန့ၢ်ဝဲလဲၣ်. ဆ့ကၤခီၣ်ထံးသ့ၣ်တဖၣ်န့ၣ် ယထုးထီၣ်ဘၣ်ဘၣ်ဘျီဒုန့ၣ်နီၤ ယဆွံလီၤ ယဆွံလီၤလၢဖျီၣ်ခံကတၢၢ်ပူၤခဲလၢာ်န့ၣ် မ့မ့ၢ်လၢအစုဒုၣ်ဟီ မ့မ့ၢ်လၢအစုဒုၣ်ဟီဒီး ယချံးထီၣ်ယၤဒီးနီၤ ပှၢ် ယကွၢ်လီၤယသးဘျီဒုန့ၣ်နီၤ ပှၢ် တအၢယ့ၢ်ဘၣ်နၤဧၢ ဒီးဝဲပှၤဒိကနၣ်တၢ်ဖိသ့ၣ်ဧၢနီၤ, ဘၣ်မနုၤဃိလၢ ယဆွံလီၤဒီးယတၢ်နံၤလဲၣ်န့ၣ်နီၤ အဝဲယဘၣ်သးနံၤနီၢ်ကီၢ်အဃိသတးန့ၣ် ယဆွံလီၤလၢတၢ်နံၤလီၤမးနီၤ. တမ့ၢ်လၢယဆဲးနံၤသးတမ့ၢ်ဘၣ်မးနီၤ, ယဘၣ်သးနံၤ ယကုာ်တဲညါန့ၣ်နီၤ. ယတၢ်နံၤဖဲမုၢ်ကၢၤသ့ၣ်တဖၣ်န့ၣ် ယမ့ၢ်ဒီၣ်တဲာ်ဝဲန့ၣ်သ့မးနီၤ. ခီပညီန့ၣ် ကကဲထီၣ်ဝဲဒၣ် ထါမဆၣ်မးနီၤ. ယၤနၤအံၤသ့ၣ်န့ၣ် ယကနၣ်လီၤ ယဘၣ်သးနံၤလဲၤလိၤလီၤမးနီၤ. အဃိသတးန့ၣ် ကဲဝဲဒၣ် ထါမဆၣ် ပကတဲယလဲၣ် original လီၤမးနီၤ. Okay နီၤ ပကစးလဲၤလၢတၢ်တဲမးနီၤ. ပှၢ် ယကွၢ်လီၤသးဒုး တအၢဘၣ်နၤဧၢနီၤ. ဆ့ကၤအီၤဒုးအသူယၤဒီးနီၤ, ဖျီၣ်ခံနာ်က့ၤသ့ၣ်ဒီးအသူ, ပှၢ် ယၤတဂၤဒုး ယလီၤဂာ်ထီၣ်ဝဲဒီး ပှၤပျးအီၣ်မံၤလဲၣ်သရၣ်က့ၤတမ့ၢ်ဧါ. ယကွၢ်လီၤယသး တၢ်အံၤယလိၣ်ဒံးတခါဒံးနၤ, မ့ၢ်လံ ယလိၣ်ဘၣ်ခိၣ်ဖျီၣ်နၤဧၢ, ပှၤမ့ၢ်ပျးမံၤလဲၣ်န့ၣ် နသုထံၣ်ဘၣ်တမ့ၢ်ဧါ, အဝဲသ့ၣ်ထုးထီၣ်ထိၣ်ဧါ မ့ၢ်ပဒဲဧါလၢခိၣ်ဖျီၣ်ပူၤနထံၣ်ဧါ. ယၤတဂၤ ယခိၣ်ဖျီၣ်တအိၣ်မုာ် ယတၢ်အံၤဒုး, ကွၢ်စးန့ၢ်ယၤလံ ယတၢ်အံၤ. ကိညါဒ့နီၤ, ယကၠီတဂၤ အခိၣ်ဖျီၣ်အိၣ်တဖျၢၣ်, အခိၣ်ဖျီၣ်တဖျၢၣ်န့ၣ်နီၤ, မ့ၢ်ဝဲဒၣ်ဃိးဘ့ၣ်ဘီၣ်လၣ်မး, ဒီပုၢ်ဝဲၢ်သ့ၣ်ထံၣ်ဘၣ်ဘျီဘျီ အခိၣ်ဖျီၣ်ဃိးဘ့ၣ်ဘီၣ်လၣ်န့ၣ် အခိၣ်မီၤဃိးဘ့ၣ်ဘီၣ်လၣ်န့ၣ်မးနီၤ, ပှၤတ့ဝဲဒၣ်ဒီးဝၣ်အဘ့ၣ်န့ၣ်မးနီၤ, ဝၣ်အဘ့ၣ်အကုသ့ၣ်တဖၣ်န့ၣ် ပှၤက့ၤတ့ဝဲခိၣ်မီၤဃိးဘ့ၣ်ဘီၣ်လၣ်န့ၣ်မးနီၤ, တနီၤနီၤဒုးကသ့ၣ်ညါမးနီၤ, လၢအဒိၣ်ထီၣ်ဘၣ်လၢလာ်သ့ၣ်တဖၣ်အံၤမးနီၤ, တနီၤနီၤဒုးတသ့ၣ်ညါဘၣ်မး, အဃိသတးန့ၣ် ယတဲပၠးမးနီၤ, ခိၣ်မီၤဃိးဘ့ၣ်ဘီၣ်လၣ်န့ၣ် ကရံၣ်ဒံၣ်ဘျီဒုးန့ၣ် အခိၣ်သၣ်ဃံကၠူထီၣ်ဒ်သိးဘီၣ်ဒ်သိးဃိၣ်န့ၣ်မးနီၤ, အပိစၢ်မၤသးဒ်န့ၣ်မးနီၤ. တၢ်လၢခိၣ်မီၤဃိးဘ့ၣ်ဘီၣ်လၣ်န့ၣ် မ့မ့ၢ်လၢပအိၣ်တကပၤဒုး ပှၤယီၢ်စဲးကါကစၢ်သ့ၣ်တဖၣ် ညီနုၢ်အဖျီၣ်ဝဲဒၣ်မးနီၤ, မ့ၢ်ဒွးလၢတအိၣ်ဘၣ်အိၣ်န့ၣ်ဂ့ၤဒိၣ်တမ့ၢ်ဧါ. အဃိသတးဒီးယဘၣ်ကျၢၢ်ဝဲဒၣ်ခိၣ်မီၤဃိးဘ့ၣ်ဘီၣ်လၣ်န့ၣ်နီၤ. မုၢ်ဟါလီၤယဲၢ်ယီၤယဲၢ်ယီၤအဆၢကတီၢ်န့ၣ်နီၤ, ပှၤသဝီလၢအဃၣ်ဃၢၤသ့ၣ်တဖၣ်ဟဲတုၤဝဲဒၣ်ဒီဒူၣ်လံနီၤ, တဲဒၣ် သထ့အူသးထွန်းတဂၤနီၤ, တ့ထီၣ်ဝဲဒၣ်ဒီးမၢတးမးနီၤ, ဒီးစတူဒီသးယိၣ်တထံဃီန့ၣ်နီၤ, လၢအစတူဒီသးယိၣ်ပူၤန့ၣ် ဒုးအီၣ်ဝဲဒၣ်မ့ၤမးနီၤ, ဒီးပလဆီကၠီဖိ, ဒီးတၢ်ဒိးသိးမနုၤဒုကဒံကဒါ, ပှၤလၢဟဲသ့ၣ်တဖၣ်န့ၣ် အီၣ်တထံၣ်န့ၣ် တုၤလၢဟၢဖၢကၢယၤဒီးနီၤ, ဟၢဖၢပျီကတိၤထီၣ်ယၤဒီး ပှၤလၢအီၣ်ဝံၤဆိသ့ၣ်တဖၣ်န့ၣ်နီၤ, လဲၤဟံးပာ်စၢၤလီၢ်လၢ ကၠၤက့ၣ်မဲာ်ညါယၤဒီး ပှၤလၢဟဲတုၤသီသီသ့ၣ်တဖၣ်န့ၣ် လဲၤနုာ်လီၤဝဲဒၣ်လၢ တၢ်အီၣ်မ့ၤစတူဒီသးအယိၣ်ပူၤန့ၣ်ယၤဒီးနီၤ. ကၠၤတစးထီၣ်ဂဲၤကလံၣ်ဒံးဘၣ် ဘၣ်ဆၣ်သနာ်က့နီၤ, ဖဲန့ၣ်အခါန့ၣ် ပကတဲလၢ တွန်တေးသိန်းတန် နၤဧၢ, တွန်တေးသိန်းတန် အမံၤဒိၣ်မးနီၤ, အစိၤကၠီၤအမံၤလၢ တွန်တေးသိန်းတန် ပှၤအိးထီၣ်ဃာ် တွန်တေးသိန်းတန် တၢ်သးဝံၣ်အဃိသတးဒီးနီၤ, ပှၤလၢလဲၤဆ့ၣ်နီၤပာ်လၢကၠၤမဲာ်ညါဒါလီၤဒီးချီၣ်သ့ၣ်တဖၣ်န့ၣ် ဖၢထီၣ်ပၠးဒီးမိာ်ဖြံဖြံဖြံဒီးနီၤ, ဆ့ၣ်နီၤကနၣ်ဝဲဒၣ် အစိဒီး တွန်တေးသိန်းတန် အတၢ်သးဝံၣ်န့ၣ်လီၤနီၤ. ဖဲန့ၣ်ဒီးဖိဟီၣ်ဒံၣ်ကိးပၠးတနီၤနီၤ, ကယါပာ်မုာ်ဒိၣ်မး အစိဒီး တွန်တေးသိန်းတန် န့ၣ် ဒီပုၢ်ဝဲၢ်သ့ၣ်သ့ၣ်ညါက့ဧါနီၤ, အမံၤဒိၣ်မး. ယဖံတဲ, ယဖံသ့ၣ်စိာ်ခါမး, လၢယဖံသ့ၣ်မုၣ်ကနီၤစိာ်ခါမးနီၤ. အခါအံၤန့ၣ် ယသးနံၣ်အိၣ် 30 ဘျဲၣ်လံ. မ့မ့ၢ်ယဖံန့ၣ်နီၤ, သုဆိကမိၣ်ကွၢ်သု, လၢယဖံသ့ၣ်မုၣ်ကနီၤစိာ်ခါန့ၣ်နီၤ, ကနၣ်ဝဲဒၣ်အစိဒီး တွန်တေးသိန်းတန် အတၢ်သးဝံၣ်န့ၣ်လီၤနီၤ. ပှၤဟဲကွၢ်ဘူၣ်သ့ၣ်တဖၣ်န့ၣ် ကၠၤတဂ့ၤဒံးဘၣ်ဘျီဒုဒီး ပှၤအိးထီၣ်ဃာ် တွန်တေးသိန်းတန် အတၢ်သးဝံၣ်ဘျီဒုဒီး ဆ့ၣ်နီၤကနၣ်ဝဲ တွန်တေးသိန်းတန် အတၢ်သးဝံၣ်တခီခီဒီးနီၤ, စံၣ်လီၤဝဲဒၣ်အမံၤဖျၢၣ်သ့ၣ်တဖၣ်န့ၣ် တဖျၢၣ်တဖျၢၣ်တဖျၢၣ်လၢအဟၢဖၢပူၤလၢအပှ့ၤပူၤယၤဒီး ပှၢ် ယၤတဂၤ ယသူၣ်ပိၢ်သးဝးတပှၢ်နၤ လၢကၠါပူၤန့ၣ်ယၤ, ယဟးဃုအတံၢ်ဘၣ်သးတဂၤ ဟးဃုတဘၣ်ဘၣ်နၤ. တၢ်နါအတံၢ်ဘၣ်သးတဂၤမ့ၢ် ဟၢဖၢလီၤဘဲဘျီဒုန့ၣ် အလဲၤအီၣ်ဒၣ်လၢစတူဒီသးယိၣ်ပူၤဧါ တဲတဘၣ်ဘၣ်. တုၤလၢ 7 နၣ်ရံၣ်ဘၣ်ဘျီဒုန့ၣ်နီၤ, ဘူၣ်ကစးထီၣ်လီၤယၤဒီး ဖဲန့ၣ် ယထံၣ်အတံၢ်ဘၣ်သးနၤဧၢ, ယထံၣ်ဘျီဒုန့ၣ် ယတဖိလဲၤဖ့ၣ်ထုးဝဲဒၣ်အတံၢ်ဘၣ်သးစုဒီး ယဟဲက့ၤတွံၢ်အီၤလၢ ကၠၤက့ၣ်အလီၢ်ခံမးနီၤ. တံၢ်ဘၣ်သးဧၢ, လၢအံၤပှဲၤကစးထီၣ်လီၤ, ယကဘၣ်ပၠးမနုၤဒ်လဲၣ်. အလၢ်ကီ ပှၤနိးစၢၤဧၢ, ပကပၠးလၢတၢ်ညီညီလီၤ, နကဘၣ်အီၣ်ပၠးမ့ၣ်အူ. ဟါ, တံၢ်ဘၣ်သး, နတဲလၢနကပၠးတၢ်ညီညီဖိလီၤ, ယကဘၣ်အီၣ်ပၠးမ့ၣ်အူ, မ့ၣ်အူ, မ့ၣ်အူဘျီဒုန့ၣ် နီတကွဲးဟီဒုန့ၣ် ကဘၣ်ကျီလီၤကစၢ်သးဒီးဃဲးမး. ဟါ, ကဘၣ်ကျီလီၤသးဒီး, ကဘၣ်ကျီလီၤကစၢ်သးဒီးဃဲး. မ့မ့ၢ်လၢအတံၢ်ဘၣ်သးအီၤဒုန့ၣ် အတဲယၤအ့ၣ်အ့ၣ်စ့စ့လီၤ. မ့မ့ၢ်လၢယၤအီၤဒုန့ၣ် ယခိၣ်က့ၤနၢ်က့ၤလၢာ်လံ, တၢ်အံၤ ခံက့ၤယခိၣ်က့ၤလၢာ်လံ. တၢ်လၢအဝဲကပၠးန့ၢ်ယၤသ့ၣ်တဖၣ်အံၤနၤအံၤသ့ၣ်န့ၣ် တညီနီတထံၣ်ဘၣ်မ့ၢ်ဧါ. နဆိကမိၣ်ကွၢ်သု, ကဘၣ်အီၣ်မ့ၣ်အူ, ကဘၣ်ကျီလီၤလိၤဒီးဃဲး, မ့ၢ်တလံၤတပျၢ်မ့ၢ်ကမၣ်တခါခါဒု, ယၤလီၤယကသံ. လီၢ်ခံကတၢၢ်တကွဲးဟီဒုန့ၣ် နကဘၣ်ယူၤထီၣ်လၢမူခိၣ်ယၤဒီး, ဟါ, အတံၢ်ဘၣ်သး, ယကဘၣ်ယူၤထီၣ်လၢမူခိၣ်ဧါ, အမ့ၢ်ကဲဧါတၢ်န့ၣ်. ပှၤနိးစၢၤဧၢ, အလၢ်ကီဧၢ, တၢ်ပၠးမံၤလဲၣ်အကွဲးတကွဲးအံၤန့ၣ်ဧါ, အပၢ်ကတၢၢ်လီၤ, အီၣ်ကတၢၢ်လီၤ. နမ့ၢ်ယူၤထီၣ်လၢမူခိၣ်န့ၣ်ဧါ, မုၣ်ကနီၤဖိလၢအဟဲကွၢ်ဘူၣ်သ့ၣ်တဖၣ်အံၤ ကအဲၣ်ဒိးယူၤထီၣ်ပိာ်နခံန့ၣ်ဧါ, ကရဲၣ်လီၤသးညါန့ၣ် နနာ်မးတဘၣ်လၢၤဘၣ် ယတဲနၤ. မ့ၢ် တံၤဘၣ်သးဧၢ, တံၤဘၣ်သး, ယနာ်အီၣ်နၤလီၤနီၤ. အလၢ်ကီ, ပှၤနိစၢၤဧၢ, နတဘၣ်လိၣ်ကိၢ်ဘၣ် ယအိၣ်ဒီတဂၤညါ, လၢနၤအီၤ တၢ်လၢယမၢလီၤနၤတခါဂ့ၤတခါဂ့ၤန့ၣ် မၤထွဲမၤပိာ်ခဲလၢာ်နီၤ, ဒုးအိၣ်တီၢ်နီတမံၤတဂ့ၤနီၤ, ယကအိၣ်လၢကၠးက့ၣ်အလီၢ်ခံလီၤ. ဖဲလၢယအၢၣ်လီၤဝဲဒၣ်ဖုဘၣ်သးအတံၤဘၣ်သးဝံၤဒီးနီၤ, ပှၤတီၢ်စဲအဖှဲးတပုၢ်ကစၢ်သ့ၣ်တဖၣ်န့ၣ်နီၤ စးထီၣ်ပှီၢ်တပုၢ်ဒီးအူထီၣ်ပံတထံၣ်ဃီန့ၣ်နီၤ, ပှၢ်သီၣ်ထီၣ်ဃူဃူဖိးဖိး မံမံဆဲးဆဲးတထံၣ်ဃီန့ၣ်နီၤ, ပရံသးသ့ၣ်တဖၣ်န့ၣ် စးထီၣ်ဒဲဝဲဒၣ်စု ပြဲးပြီပြး ပြဲးပြီပြး သီၣ်ဝဲဒၣ်ဟီဟီကယၢ်ပာ်ယၤဒီးနီၤ. ဖဲန့ၣ်နီၤ ဘၣ်ဝဲဒၣ်လၢမုၣ်ကနီၤအတၢ်ဂဲၤကလံၣ်ယါဒီး ဖဲန့ၣ်နီၤ မၢ်စံးမး မင်းသမီးခိၣ်မၢ်စံးဒီး မုၣ်ကနီၤဖိဃုဂၤ လဲၤထီၣ်ဝဲဒၣ်လၢကၠ့ၣ်ခိၣ်ဒီး ဂဲၤကလံၣ်ဝဲဒၣ်န့ၣ်လီၤ. အဝဲသ့ၣ်တၢ်ကူတၢ်သိးန့ၣ်နီၤ ဆးဘၣ်ဝဲဒၣ်အဂီၤဒီးအဝါနၤဧၢ, ဒီးတၢ်ကူတၢ်သိးအဂီၤဝါန့ၣ် ဂဲၤကလံၣ်ဝဲဒၣ်န့ၣ်လီၤ. မင်းသမီးမုၣ်အခိၣ်မၢ်စံးတဂၤအံၤ စးထီၣ်ဂဲၤကလံၣ်တထံၣ်န့ၣ်နီၤ, လၢအလီၢ်ခံတဒူၣ်န့ၣ် ဂဲၤကလံၣ်ပိာ်ဝဲတထံၣ်န့ၣ် ဃူညါန့ၣ်နီၤ, ပရံသးလၢဟဲကွၢ်တၢ်သ့ၣ်တဖၣ်န့ၣ်နီၤ ဘၣ်သူၣ်ဘၣ်သးဒီးဒဲစုမးတကးဘၣ်နီၤ, ဘုးလီၤစုလၢအထးခိၣ်လိၤဘျီ အူထီၣ်ဝဲဒၣ်သီၣ်ဝဲဒၣ် free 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 န့ၣ်လီၤနီၤ. ယဲယကွၢ် မုၣ်ကနီၤဖိအတၢ်ဂဲၤကလံၣ်ခါ ယကွၢ်အဝဲသ့ၣ်ဂဲၤကလံၣ်န့ၣ်မး လၢယသးပူၤန့ၣ် တမျိုးဘၣ်ယၤက့နၤ. အဃိသတးဒီး ယတဖိသုးဘူးဃီၤယသးလၢအူဘၣ်သးအိၣ်န့ၣ်လီၤ. တံၤဘၣ်သးဧၢ, အဝဲသ့ၣ်ဂဲၤကလံၣ်န့ၣ် ယကွၢ်ဘၣ်ယၤလၢယသးပူၤန့ၣ် တမျိုးဘၣ်ယၤက့. လီၤဂာ်ဒ်သိးဒီး ဖဲမဆါအဝဲသ့ၣ်ကၠီၤခါန့ၣ် လီၤဂာ်ဒ်သိးဒီး သဲနၢစ့ၣ် ပှၤအိၣ်ခိးထူကစၢ်စ့ကစၢ်သ့ၣ်တဖၣ်န့ၣ် နုာ်လီၤပူအဝဲသ့ၣ်ဒီး ဂဲၤကလံၣ်အသိးလီၤနီၤ. အၢဒီးအလၢ်ကီၢ်ပှၤနိစၢၤဧၢ, တၢ်န့ၣ် ပှၤအိၣ်ခိးထူကစၢ်စ့ကစၢ်အဒီပုၢ်ဝဲၢ်, ဒီပုၢ်ဝဲၢ်မုၣ်နွံဂၤ နုာ်လီၤပူအဝဲသ့ၣ်ဒီး ဂဲၤကလံၣ်လီၤ. မ့ၢ်ကန့ၣ်, မ့ၢ်ကန့ၣ် အတံၤဘၣ်သး လၢအဝဲသ့ၣ်ကၠီၤတၢ်ဂဲၤကလံၣ်ခါန့ၣ် တၢ်နအၢၣ်လီၤ, နဘၣ်အၢၣ်လီၤတၢ်အၢၣ်လီၤန့ၣ် ကကအံၤ, ပှၤနိစၢၤ, အလၢ်ကီၢ်, ပဘၣ်ဃ့ကညးအဝဲသ့ၣ်လၢဟးထီၣ်ကွံာ်ဟီ, ခဲကိးဒီးပှၤကသံဘၣ်ဖုးမး, လၢခမနၤမး, လၢကၠးက့ၣ်အဆၢကတီၢ်မး, ဟဲနုာ်လီၤဂဲၤကလံၣ်သဝီယၤဒီး, ပဘၣ်အၢၣ်လီၤတၢ်အၢၣ်လီၤဝဲန့ၣ်မး အဝဲသ့ၣ်ဟးထီၣ်မး. အဝဲသ့ၣ်ဂဲၤကလံၣ်ညါန့ၣ်နီၤ လီၤဘှံးတသ့နီတစဲးဘၣ် နကွၢ်န့ၣ်နီၤ, တုၤလၢတပုၢ်သ့ၣ်, ပှၤအူပံၣ်သ့ၣ်အိၣ်ပတုာ်မးဒီး, အဝဲသ့ၣ်လီၤဂာ်ဒ်သိးဒီးအမံပၢၢ်ထီၣ်အသိးန့ၣ်လီၤ. အဝဲသ့ၣ်ကွၢ်လီၤသးလီၤဂာ်ဒ်သိး, မ့ၢ်ကလဲၤဟီလဲၣ်နီၤ, ပရံသးသ့ၣ်တဖၣ်ဒဲစုညါနီၤ, တုၤလၢပရံသးဒဲစုမးဒီး မၢ်စံးတဂၤနီၤ, ပာ်လီၤဝဲဒၣ်ပရံသးဝံၤဒီး အဝဲသ့ၣ်ဟးက့ၤစံၣ်လီၤဝဲဒၣ်လၢကၠ့ၣ်အဖီလာ်န့ၣ်လီၤ. ပှၢ် ဖဲန့ၣ်နီၤ, ပှၤကဲဝဲဒၣ်ပကဘၣ်တဲလၢကၠိခါအံၤဒုး announcer ယၤဒီးနီၤ, ကူထိခ့မးနီၤ, လဲၤထီၣ်လံ, လဲၤထီၣ်လၢကၠ့ၣ်ခိၣ်အံၤဘျီဒုးန့ၣ် စးထီၣ်တဲဝဲဒၣ်, အခါအံၤ, လၢပစံကိသဝီပူၤ, ပှၤလၢကဟဲထီၣ်ပၠးန့ၢ်ဝဲမံၤလဲၣ်, မံၤလဲၣ်သရၣ် မံၤလဲၣ်စီၤပၤ, အမံၤမ့ၢ်ဝဲဒၣ်လၢအလၢ်ကီၢ်, ပှၤနိစၢၤန့ၣ်လီၤ. ပှၢ် ပရံသးသ့ၣ်တဖၣ်န့ၣ် တုၤလၢနၢ်ဟူထီၣ်ဝဲမံၤလဲၣ်တထံၣ်ဃီန့ၣ် ဒဲစုညါန့ၣ် တဲလၢာ်တဂ့ၤလီၤ. မ့မ့ၢ်လၢယၤဟီဒုးန့ၣ်နီၤ ယကဘၣ်ထီၣ်လၢကၠ့ၣ်ခိၣ်အဂီၢ်န့ၣ် ယခီၣ်လ့ၣ်ခိၣ်သ့ၣ်တဖၣ်တနီၤထီၣ်လၢာ်လံ. ဘၣ်မနုၤဃိလဲၣ် ပှၤလၢကွၢ်တၢ်သ့ၣ်တဖၣ်န့ၣ်နီၤ, နဂဲၤကလံၣ်နသးဝံၣ်တၢ်န့ၣ် ကိးညါဒံး မ့မ့ၢ်မံၤလဲၣ်န့ၣ် အဝဲသ့ၣ် အသးအိၣ်ဝဲအစိတ်ဝင်စားဝဲဒိၣ်ဒံးတမ့ၢ်ဧါနီၤ. တံၤဘၣ်သးန့ၣ် ကိးဃီၤယၤဒီးတဲယၤလၢ လၢ်ကီၢ် နိစၢၤအံၤ, နအီၣ်လီၤတဘျုးတမီအံၤ, မ့ၢ်ဘျီဒုးန့ၣ် ကမၢဃာ်တဘျုးတမီအံၤနီၤ, sorry, မ့ၢ်ဘျီဒုးန့ၣ် လဲၤထီၣ်ကၠီၤဒီးနီၣ်လဲၤမ့ၣ်အူသ့ၣ်တဖၣ်အံၤန့ၣ်, နအီၣ်ပၠးမ့ၣ်အူဟီနီၤ, အီၣ်ပၠးဟီ အီၣ်ပၠးတ့ၢ်တ့ၢ်ဟီ, နတဘၣ်တၢ်နီတမံၤဘၣ်နီၤ. တုၤလၢယကမၢထီၣ်အတံၤဘၣ်သးတဘျုးဘျီဒုးန့ၣ်နီၤ, ယခိၣ်သၣ်ဃံပူၤန့ၣ် မၤသးဟဲဃၢထီၣ်ဒီးဘၣ်ယၤတမျိုးက့နၤ. ဘျီဒုးန့ၣ် ယတဖိထီၣ်ဝဲဒၣ်လၢကၠ့ၣ်ခိၣ်န့ၣ်, ပှၢ် တုၤလၢပှၤထံၣ်ယၤယကူဃာ်ဒီး စတဲဖျီၣ်ခံအသူဒီးဆ့ကၤမနုၤဒ်လဲၣ် ကိးဝဲဒၣ်မံၤတခါန့ၣ် သးပ့ၤနီၣ်လံနီၤ, အသူက့လီၤနၤ. ဘျီဒုးယကျၢဃာ်ဒီး ခိၣ်မီၤဃီၤဘ့ၣ်ဘီလၢ်တဘ့ၣ်, တုၤလၢအဝဲသ့ၣ်ထံၣ်ယၤဘျီဒုးန့ၣ်နီၤ, အဝဲသ့ၣ်ဒဲစုယါကိးပသူပၠးမး. မ့မ့ၢ်လၢယပၢ်သးပှၢ်တဂၤဒုး ဆ့ၣ်နီၤဝဲဒၣ်လၢ ခိၣ်အမဲာ်ညါကတၢၢ်လီၤနၤဧၢ. ဘျီဒုးန့ၣ် အကွၢ်ယၤပှဲၤဒီးတၢ်လီၤကမၢကမၣ်လီၤ. တုၤလၢယထီၣ်တုၤလၢကၠ့ၣ်ခိၣ်လိၤတဘျီဃီန့ၣ်ယါ, ပှၢ်ပရံးသးသ့ၣ်ဒဲကၠူညါန့ၣ် ယဆိကမိၣ်လၢအဝဲသ့ၣ်ကၠူညါသးကပိၢ်ဖးမးလီၤနီၤ, ဟူးညါယုာ်ယုာ်မးလီၤဒၣ်အံၤ. ပရဲၣ်ကျဲၤဃာ်လၢပျီပူၤန့ၣ်နီၤ, ပရံးသးသ့ၣ်တဖၣ် ဆ့ၣ်နီၤညါလၢပျီပူၤန့ၣ်နီၤ ပှဲၤကတံာ်မးတကးဘၣ်, လၢပျီအနၢၣ်ထံးအနၢၣ်ထံးလၢသ့ၣ်ထူၣ်လိၤန့ၣ်နီၤ ဖိဒံဖိသၣ်သ့ၣ်ထီၣ်ကွၢ်ညါဒီဒူၣ်နၤ. ယၤတဂၤထဲယထံၣ်ပှၤကညီဘျီဒုန့ၣ်နီၤ ယခီၣ်တနီၤဒိၣ်ထီၣ်မးဒိၣ်ထီၣ်န့ၣ်လီၤ. ယအဲၣ်ဒိးတဖိဖုလီၤလၢကၠ့ၣ်ဖီလာ်လံ. ဖဲန့ၣ် ပှၤတဲထီၣ်ယၤတဂၤလၢ စဲးမးသု စဲးမးသု. အတံၢ်ဘၣ်သးတဂၤတဲကၠိယၤမးဒီး ယၤတဂၤယကွၢ်လီၤက့ၤယသး, ယကၠီၤဃာ်ဒီး မ့ၣ်အူနီၣ်လဲၤခံခံခံဒီး ယအီပံၣ်အီပီဝဲဒၣ်န့ၣ်လီၤ. ဖဲယကွၢ်ပှၤကမျၢၢ်အါဒီး ယလီၤဆီကထုဒီး ယအီပံၣ်အီပီအဆၢကတီၢ်န့ၣ်နီၤ, ပှၢ်ကိးထူခ့နာ်က့ၤသ့ၣ်န့ၣ် အဝဲနုာ်လီၤဖးပှဲၤထီၣ်ဒၣ် အဝဲထိန်းပွဲန့ၢ်က့ၤနၤဧၢနီၤ. ပှၢ်အဝဲတဲထီၣ်ဝဲဒၣ် ကဲ အကပျးတၢ်အခါအံၤန့ၣ် မ့ၢ်ဝဲဒၣ် တၢ်အီၣ်မ့ၣ်အူန့ၣ်လီၤ. တုၤလၢအတဲဝဲဒၣ်ဒ်န့ၣ်ဝံၤဘျီဒုန့ၣ် ကိးထူခ့တဂၤ အဝဲဟဲသုးဘူးဃီၤသးလၢယအိၣ်ဘျီဒုန့ၣ် အလါကီး ပှၤနူစၢၤ အမံးနံး 10 လီၤနီၤ. ဘျီဒုန့ၣ် အဝဲဟံးန့ၢ်ဝဲဒၣ် ယနီၣ်လဲၤ လၢပှၤဖှူဃာ်ဒီးသိန့ၣ်မးနီၤ, ဒီးသိခံဘိအံၤန့ၣ် အဝဲဟံးန့ၢ်ဘျီဒုန့ၣ် အဝဲဒွဲၣ်ထီၣ်န့ၢ်ယၤမ့ၣ်အူလံနၤဧၢ. ယၤနာ်က့ၤသ့ၣ် ယကၠီၤဃာ်ဝဲဒၣ်ဒီးမ့ၣ်အူ နီၣ်လဲၤခံဘိယါဒီး မ့ၣ်အူဒုကဲၤထီၣ်ဟူးဟူးလံနၤဧၢ. ယၤနာ်က့ၤသ့ၣ် လီၤဂာ်ဒ်သိးဆီအီပီအီငါဒီး ယကျ့ၣ်လီၤဘၣ်လၢကၠ့ၣ်ဖီလာ်နၤဧၢ. တုၤလၢယကျ့ၣ်လီၤဘၣ်လၢကၠ့ၣ်ဖီလာ်တထံၣ်ဃီန့ၣ် ပရံးသးသ့ၣ်တဖၣ်န့ၣ် ခိၣ်သၣ်ဃံတဖျၢၣ်တဖျၢၣ်တဖျၢၣ်ဒီး ကွၢ်ထံဝဲယၤတထံၣ်န့ၣ် မ့မ့ၢ်လၢယမိၢ်ယပၢ်ဒုးလိၣ်တဲလၢၤဝဲလဲၣ်နီၤ, အဝဲသ့ၣ်ကွၢ်ယၤညါန့ၣ်နီၤ ပှဲၤဒီးတၢ်လီၤကမၢကမၣ်ယၤဒီး တဘျီဃီဖဲန့ၣ် တပုၢ်ကစၢ်သ့ၣ်နာ်က့ၤသ့ၣ်န့ၣ် ဒဲလီၤဝဲဒၣ်တပုၢ်တထံၣ်ဃီလၢတၢ်သူၣ်ပိၢ်သးဝးတပုၢ်နၤဧၢ. ဖဲန့ၣ် ယၤနာ်က့ၤသ့ၣ် ယနာ်အီၤတဝး တနာ်အီၤတဝးဒီး ယအါထီၣ်ယကိာ်ပူၤဖးလဲၢ်ဘျီဒုန့ၣ် ယဆွံလီၤဝဲဒၣ်မ့ၣ်အူနီၣ်လဲၤလၢ ယဖီၣ်ဃာ်လၢယစုစ့ၣ်တကပၤအံၤလၢယကိာ်ပူၤတထံၣ်ဃီန့ၣ်လီၤ. နီၣ်လဲၤမ့ၣ်အူအံၤန့ၣ်နီၤ တုၤလၢအနုာ်လီၤလၢယကိာ်ပူၤဘျီဒုန့ၣ် သီၣ်ထီၣ်ဝဲဒၣ်လၢစွၤကလၤန့ၣ်လီၤ. မ့မ့ၢ်လၢယၤအီၤဒုန့ၣ် ယပျံၤတၢ်လဲၤလိာ် ဘၣ်ဆၣ်သနာ်က့ဖးလီၤဆီနၤ, မ့ၣ်အူဂီၤလီၤသးလၢယကိာ်ပူၤနာ်က့ၤသ့ၣ်န့ၣ်နီၤ ယကိာ်ပူၤတကိၢ်နီတစဲးဘၣ်. ဖဲန့ၣ် ယဟံးထီၣ်ဒီးနီၣ်လဲၤလၢယစုအထွဲတကပၤဒီးနီၤ ယစးထီၣ်သံးလီၤကဒီးဝဲဒၣ် မ့ၣ်အူခံလၢယကိာ်ပူၤန့ၣ်လီၤ. သီၣ်ထီၣ်ကဒီးဝဲဒၣ်စွၤန့ၣ်လီၤ. ဘၣ်ဆၣ်သနာ်က့တကိၢ်ဘၣ်နၤဧၢ. မ့မ့ၢ်လၢပရံးသးလၢတၢ်ဖီလာ်သ့ၣ်တဖၣ်န့ၣ်ဒုနီၤ ပှဲၤဒီးတၢ်လီၤကမၢကမၣ် လီၤတိၢ်လီၤဆီဘၣ်အဝဲသ့ၣ်ဒိၣ်မးဒီးနီၤ တဖိဒဲဝဲဒၣ်စုန့ၣ်လီၤ. ပှၢ် မ့မ့ၢ်လၢယၤအီၤယထံၣ်လၢပရံးသးအါပ့ၤယၤဘျီဒုန့ၣ်နီၤ ယဂံၢ်ထီၣ်ဘါထီၣ်ဘျီဒုဒီး ယသူၣ်ပိၢ်သးဝးဒိၣ်ထီၣ်ဘျီဒုန့ၣ်နီၤ ယလ့ၣ်ဝဲဒၣ်မ့ၣ်အူတထံၣ်ထံၣ်, ယဂီၤလီၤလၢကိာ်ပူၤဒီးယအီၣ်ပၠးတထံၣ်ထံၣ်ယၤဒီး ဘၣ်တဂီၢ်န့ၣ်နီၤ ယပာ်လီၤယသးလၢယကဂီၤလီၤဝဲဒၣ်နီၣ်လဲၤမ့ၣ်အူခံဘိလၢာ်လၢယကိာ်ပူၤန့ၣ်လီၤ. ဖဲန့ၣ်နီၤ ကလံၤဟဲဝဲဒၣ်တထံၣ်ဒီး မ့ၣ်အူအလၣ်သ့ၣ်တဖၣ်န့ၣ် ဘၣ်ဝဲဒၣ်ယမဲာ်န့ၣ်လီၤ. ဖဲန့ၣ်နီၤ မ့ၣ်အူအခုၣ်သ့ၣ်တဖၣ်န့ၣ် ဟဲထီၣ်ဝဲဒၣ်န့ၣ်လီၤ. ဖဲန့ၣ် ပှၤကွၢ်ယၤလၢ ဝ့သရၣ်ဖးဒိၣ်, ဝ့သရၣ်ဖးဒိၣ်, ယကွၢ်လီၤပှၤလၢကၠ့ၣ်ဖီလာ်တဂၤန့ၣ် အကိးယၤနၤဧၢ, သရၣ်ဖးဒိၣ်ဧၢ, မ့ၣ်အူအီၣ်နၤလံ, မ့ၣ်အူအီၣ်နၤလံ. တုၤလၢယကွၢ်ထီၣ် ယခိၣ်သၣ်ဃံလိာ်မး, အၢ မ့ၢ်ဝဲ, ခိၣ်မီၤဃီၤဘ့ၣ်ဘီၣ်လၣ်တဘ့ၣ်, ဖဲကလံၤဟဲထီၣ်ဘျီ ကလံၤတဝံသးဘျီဒုန့ၣ်နီၤ မ့ၣ်အူကဲၤဒီးလိၤ, မ့ၣ်အူကဲၤထီၣ်မးတကးဘၣ် ခုၣ်ထီၣ်ပၠးလၢယခိၣ်သၣ်ဃံလိာ်န့ၣ်နၤဧၢ, တဲလၢာ်တဂ့ၤလီၤ. ယၤနာ်က့သ့ၣ်လၢတၢ်ကရီပဲပီပူၤ နီၣ်လဲၤမ့ၣ်အူခံကုာ်အံၤန့ၣ်နီၤ ယတၢၤလီၤလၢကၠ့ၣ်ခိၣ်ဒီး မ့မ့ၢ်လၢယခိၣ်မီၤဃီၤဘ့ၣ်ဘီၣ်လၣ်လၢ မ့ၣ်အူအီၣ်အီၤတဖျၢၣ်အံၤဟီဒုန့ၣ် ယတဖိကွံာ်လီၤဝဲဒၣ်လၢကၠ့ၣ်ဖီလာ်န့ၣ်လီၤ. ခိၣ်မီၤဃီၤဘ့ၣ်ဘီၣ်လၣ်တဘ့ၣ်အံၤန့ၣ်နီၤ လဲၤလီၤတဲာ်ဝဲဒၣ်လၢယပၢ်သ့ၣ်ဆ့ၣ်နီၤဝဲဒၣ်အကျိၤယၤဒီး သူၣ်က့သးပှၢ်သ့ၣ် ဆ့ၣ်နီၤဝဲဒၣ်အကျိၤမးနီၤ. ကိးပျီလၢမ့ၣ်အူအီၣ်တဖျၢၣ်အံၤမး လဲၤလီၤတဲာ်ဝဲဒၣ်လၢယပၢ်ဆ့ၣ်နီၤအကျိၤဘျီဒုန့ၣ် သူၣ်က့သးပှၢ်သ့ၣ်တဖၣ်န့ၣ် နၤစံၣ်ယၤစံၣ်ညါန့ၣ် ထဲကူလီၤလိၤတဖၣ်လီၤလိၤနီၤ. မ့မ့ၢ်လၢယနီၣ်လဲၤလၢယကွံာ်လီၤလၢကၠ့ၣ်လိၤခံဘိအံၤဟီဒုန့ၣ်နီၤ ပှၤသူၣ်ဘီၣ်သးစၢ်နီၣ်ပျဲၢ်ခွးသ့ၣ်တဖၣ်န့ၣ်နီၤ နၤဟဲထူတံၢ်ယၤဟဲထူတံၢ် နၤဟဲယီၢ်ပ့ၤယၤဟဲယီၢ်ပ့ၤယၤဒီးနီၤ. ဒီပုၢ်ဝဲၢ်ဒိကနၣ်တၢ်ဖိသ့ၣ်ဧၢ, ယတဲတခီခီ ယနံၤတခီခီနီၤ လၢအံၤ ယမ့ၢ်တနံၤဘၣ်ဒီး ယတဲတကတၢၢ်လၢၤဘၣ်, ယတဲတဂီၢ်တဂီၢ်ဒီးယနံၤ, တဂီၢ်တဂီၢ်ဒီးယနံၤအဃိသတးန့ၣ် တလီၤဆီလၢၤဘၣ်နီၤ. ယတဲတခီခီယနံၤလိာ်ဖဲဖဲအံၤလီၤနီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, ဝံသးစူၤ ကွၢ်ကပၤန့ၢ်ယၤနီၤ. မ့မ့ၢ်လၢပှၤကွၢ်တၢ်ဖိလၢအဃၣ်ဃၢၤသ့ၣ်တဖၣ်န့ၣ် နံၤဝဲတထံၣ်န့ၣ် တဲလၢတဂ့ၤလီၤယၤဒီးနီၤ. ဖဲဖဲန့ၣ် ယၤနာ်က့သ့ၣ် ပှဲၤဒီးတၢ်မဲာ်ခိၣ်မဲာ်စးဒီး ယတဖိဟးက့ၤစံၣ်ဝဲဒၣ်လၢ က့ၣ်အလီၢ်ခံဧါဒီး ဖဲဖဲန့ၣ်နီၤ, ပှၤဖီၣ်ဝဲဒၣ် chairman မ့ၢ်နီၤ, ပှၤကဲဒၣ် announcer တဂၤန့ၣ် ကိးထိၣ်ခ့ၣ်န့ၣ် တဖိဟဲစံၣ်ဃီၤလၢယအိၣ်ဘျီဒုန့ၣ် တဲယၤလၢ အလၢကီၢ် ပှၤနိစၢၤ မၤမ့ၢ်ချ့နီၤ, တၢ်ဆၢကတီၢ်ကဘၣ်လီၤ, နတၢ်န့ၣ်အိၣ်တီၢ်အံၤတကၠိဖိလီၤနီၤ. ယဲၢ်မံးနံးလီၤ, ယဲၢ်မံးနံးလီၤ. ယၤနာ်က့သ့ၣ် ယကွၢ်ဃီၤဒၣ်လၢအတံၤဘၣ်သးအိၣ်ဒီး တံၤဘၣ်သး ကန့ၢ်ယဲၢ်မံးနံးလီၤနီၤ. တံၤဘၣ်သးနာ်က့သ့ၣ်န့ၣ် ကရီကဒး ကရီကဒးယါထီၣ်ဝဲဒၣ်တဘျုးတမီဘျီဒုန့ၣ် အံၤ ကဲ ကမၢထီၣ်ဂၤဒၣ်ဝဲအံၤ ပာ်လီၤနသးလၢနယူၤထီၣ်န့ၣ်ဝံၤလီၤ, နမ့ၢ်ဆိကမိၣ်ထီၣ်ကန့ၣ်န့ၣ် နယူၤထီၣ်လီၤ. ဘၣ်ဆၣ်သနာ်က့ ယကမၢလီၤနၤတခါနီၤ, နတဘၣ်လိၣ်ယူၢ်လီၤတဘျုးနီတစဲးဘၣ်နီၤ. ယတဲဒၣ်ဒီးအတံၤဘၣ်သးမးတကတၢၢ်ဒံးဘၣ်နီၤ, ပှၤကဲ chairman announcer တဂၤအံၤ တဖိဟဲဖ့ၣ်ထုးယၤဘျီဒုန့ၣ် တဖိတွံၢ်ထုးထီၣ်ယၤလၢက့ၣ်မဲာ်ညါန့ၣ်လီၤနီၤ. ဖဲန့ၣ်နီၤ ကၠီထိၣ်ခ့ၣ်န့ၣ် တဲလီၤကဒီးဝဲဒၣ် ကဲ တဂီၢ်ညါအံၤ အဝဲကပျးဝဲဒၣ်အကွဲးန့ၣ် အကယူၤထီၣ်ဝဲဒၣ်လၢမူခိၣ်လီၤ. ပရံးသးသ့ၣ်တဖၣ်န့ၣ်နီၤ ဒဲဝဲစုတထံၣ်န့ၣ် ယၤနာ်က့သ့ၣ် ဒ်သိးဒီးအတံၤဘၣ်သးမၢလီၤပာ်ယၤအသိးန့ၣ်လီၤယၤဒီး ယကမၢဃာ်ဒီးတဘျုးဘျီဒုန့ၣ်နီၤ ယဆိကမိၣ်ထီၣ်လၢယၤအံၤယယူၤလံထံဃီန့ၣ်နီၤ. ပှၢ်ဖဲန့ၣ် တၢ်လီၤဆီဘၣ်ယၤတခါလၢယၤတဂၤ ယဖှံလီၤဒီတဂၤ ဘျီဒုန့ၣ် လီၤဂာ်ဒ်သိးဒီးယလိၤအံၤန့ၣ်နီၤ ကလံၤသ့ၣ်တဖၣ်ဟဲအူ ဖဲယပလၢၢ်ဘၣ်တၢ်လီၤဆီဘၣ်ယၤအဆၢကတီၢ်န့ၣ်နီၤ ယခီၣ်န့ၣ် ကၠီၤစုၤထီၣ်ဒီး ကၠးက့ၣ်အသ့ၣ်ဘၣ်န့ၣ်နီၤ ကအိၣ်ဝဲဒၣ်တစုဒုၣ်လံ တမ့ၢ်ဒုၣ်ဖိလံယၤဒီး တဘျီညါအံၤ ပရံးသးသ့ၣ်တဖၣ်န့ၣ် တဒဲစုနီတဂၤလၢၤဘၣ်. ပှဲၤဒီးတၢ်လီၤကမၢကမၣ်ဒီး အိၣ်ဝဲဒၣ်ဂၢၢ်တပၢၢ်န့ၣ်လီၤ. ယၤနာ်က့သ့ၣ် ယစဲးဆိကမိၣ်ကဒီးလၢယယူၤထီၣ်လံ ယယူၤထီၣ်လံယၤဒီး ဖဲဖဲန့ၣ်ယၤတဂၤ အကၠီၤစုၤဒီး သ့ၣ်ဘၣ်န့ၣ်နီၤ ကၠးက့ၣ်န့ၣ် ကအိၣ်ဝဲဒၣ်လၢတချံလံနီၤ. အကၠီထိၣ်ခ့ၣ်မးန့ၣ် အဝဲကွၢ်ယၤဘျီဒုန့ၣ် တၢ်လီၤကမၢကမၣ်ဘၣ်အီၤလဲၤလိာ်နၤဧၢ. ပှၢ်လၢတၢ်ဘၢၣ်စၢၤန့ၣ်နီၤ ကၠီထိၣ်ခ့ၣ်နာ်အံၤသ့ၣ်န့ၣ် ထိန်းပွဲန့ၢ်က့ၤမး တဲဝဲဒၣ်လၢ ကဲ နသုကွၢ်မ့ၢ်ထံနီၤ လၢမူခိၣ်န့ၣ် ပျံၤတအိၣ်နီတဘိဘၣ်နီၤ တမ့ၢ်ပှၤတွံၢ်ဒီးပျံၤဘၣ်နီၤ တၢ်တအိၣ်နီတမံၤဘၣ်. ပရံးသးသ့ၣ်တဖၣ်န့ၣ်နီၤ ဖဲန့ၣ်မးအနီၣ်လီၤအသးဒီး အဝဲသ့ၣ်ဒဲဝဲစုတထံၣ်န့ၣ် ပြဲးပြီပြး ပြဲးပြီပြး ကိးပသူထီၣ်ပၠးဝဲဒၣ်ဟီဟီယၤဒီးနီၤ. ပှၢ်ယၤနာ်က့သ့ၣ် ပှၤအါပ့ၤယၤဘျီဒုမၤသး ယမၠီၤကၠဲးထီၣ်ယ့မးနီၤ. ယမၤထီၣ်ယစုခံပၤန့ၣ် ကၢ်သိးထိၣ်တယာ်ထီၣ်အဒံး တပျုာ်ထီၣ်အဒံးန့ၣ်ယၤဒီး တုၤလၢယယူၤထီၣ်လၢမူခိၣ် ကအိၣ်ဝဲဒၣ်တချံဘျဲၣ်ဘျဲၣ်ဘျီဒုန့ၣ်နီၤ. ပှၢ်တုၤလၢယကွၢ်ဝဲဟ့ၣ်ဂံၢ်ဟ့ၣ်ဘါယၤဘျီဒုန့ၣ် ယဂံၢ်ဆူၣ်ဘါဆူၣ်ထီၣ်ဘျီဒုဒီး ယယူၤထီထီၣ်မးထီထီၣ်လီၤယၤဒီးနီၤ. ဖဲန့ၣ် တၢ်ဆိကမိၣ်တခါဟဲနုာ်လီၤလၢယခိၣ်နူာ်ပူၤနၤဧၢ, ယယူၤထီၣ်ဒုမ့ၢ်လံ, မ့ၢ်ယကဘၣ်စံၣ်လီၤက့ၤဒ်လဲၣ်. ယမ့ၢ်စဲးယူၤထီၣ်ရုၢ်ရုၢ်ဒ်အံၤ ယမ့ၢ်တုၤထီၣ်လၢတၢ်အၢၣ်ကျါဒု မ့ၢ်ယကဘၣ်မၤဒ်လဲၣ်. ဖဲလၢယဆိကမိၣ်ပျံၤတၢ်ဘၣ်ယိၣ်တၢ်ဒ်န့ၣ်အဆၢကတီၢ်, ယသးပ့ၤနီၣ်လီၤယသးဘျီဒုန့ၣ် ယယုၢ်လီၤဘၣ်ဝဲဒၣ် တဘျုးအထံတကွံာ်မးတကးဘၣ် ယုၢ်လီၤဘၣ်ဃုာ်ဒီး တဘျုးသ့ၣ်အသံးသ့ၣ်ခဲလၢာ်န့ၣ်လီၤ. ဖဲလၢယဖုးသ့ၣ်နီၣ်ထီၣ်က့ၤ တံၤဘၣ်သးအတၢ်မၢလီၤထွဲယၤတဖျၢၣ်န့ၣ်ဘျီဒုန့ၣ်နီၤ, ယတၢ်စဲးခံန့ၢ်ယၤလံ. ဖဲန့ၣ်ဆၢကတီၢ် ယပလၢၢ်ဘၣ်ဒ်သိးဒီး ကလံၤသ့ၣ်တဖၣ်ဟးထီၣ်ကွံာ်လၢယကိာ်ပူၤနၤဧၢနီၤ, ဟးထီၣ်လၢယမဲာ်ချံ, ယနၢ်ကု, မ့ၢ်တဲနသုန့ၣ် လၢဝဲတဆူသ့ၣ်ပၣ်ခဲလၢာ် ကယဲၢ်မ့ၢ်အပူၤအိၣ်န့ၣ် အဝဲကလံၤသ့ၣ်တဖၣ်န့ၣ် ဟးဃုဟးထီၣ်ညါန့ၣ် ဆ့ကၤလၢယသီၣ်ဃာ်သ့ၣ်တဖၣ်အံၤန့ၣ် ကဖိလိလံန့ၣ်နီၤ, တုၤလၢကလံၤဟးထီၣ်ဘျီဒု ယဆ့ကၤသ့ၣ်တဖၣ်န့ၣ်နီၤ လီၤဂာ်ကၢ်သိးဘီလိန့ၣ်လီၤနီၤ, ကဖိလိထီၣ် အအၢဒိၣ်ကတၢၢ်နီၤ အနးဒိၣ်ကတၢၢ်တထံၣ်န့ၣ်ဟီဒုန့ၣ် ဖျီၣ်ခံလၢဘၣ်တၢ်ထီထီၣ်ဃာ်ဒီး က့ၤသ့ၣ်တဖၣ်န့ၣ်နီၤ ဖျိးထီၣ်ထူၣ်ဖျဲးထီၣ်လၢာ်ကၠီနၤ. ယၤတဂၤ ယသီၣ်ဃာ်ဒီးဆ့ကၤပှၤပှၤနီၤ, ဒီးဖျီၣ်ခံပှၤပှၤ, ဒီးအဟဲကဖိလိထီၣ်ပၠးကၢအံၤဘျီဒုန့ၣ် နမ့ၢ်တသ့ၣ်ညါဘၣ်န့ၣ် လီၤဂာ်ဒ်သိးဒီး ပိာ်လိ ပိာ်လိသ့ၣ်တဖၣ်ယူၤထီၣ်လၢမူခိၣ်ယီၢ်ယီၢ်, မ့ၢ်တသ့ၣ်ညါဘၣ်န့ၣ်ယါ လီၤဂာ်ဒ်သိးဒီးမံဘိယီၢ်ယီၢ်ယါဒီး ဖျီၣ်ခံအက့ၤသ့ၣ်တဖၣ်န့ၣ် ထူၣ်ဖျဲးအဃိသတးဒီးနီၤ, တၢ်ဖျီၣ်ခံအကျီအဃိသတးဒီး ဖျီၣ်ခံတဘ့ၣ်အံၤန့ၣ်နီၤ လီၤလိၤဝဲဒၣ်ဒီး လီၤတဲာ်ဝဲဒၣ်လၢပှၤကမျၢၢ်ကျါန့ၣ်နီၤ ကိးညါယဖျီၣ်ခံဖုခီၣ်ပၢ်တဘ့ၣ်ဒံး, ပှၢ်မ့မ့ၢ်လၢပရံသးသ့ၣ်ဟီဒုန့ၣ် တဲဝဲဒၣ်, ဟ့ၣ်, လၢန့ၣ်နဝၤ, နဝၤမံၤလဲၣ်, မံၤလဲၣ်သရၣ်ဖျီၣ်ခံလီၤလိၤလံ, သုဟးကွၢ်တဂ့ၤ, ပကွၢ်နီၣ်ဟံးသ့ၣ်ဘၣ်လဲၣ်, အဖျီၣ်ခံဖုခီၣ်ပၢ်ဒံးဒီး, ပှၤကွၢ်ဖှိၣ်ဝဲယၤ ပှၤလူၤကွၢ်ဝဲယၤဒီဒူၣ်ယၤဒီးနီၤ, မ့မ့ၢ်လၢယၤဟီဒုန့ၣ်, ဟ့ၣ်, ပာ်လီၤယၤသု, ပာ်လီၤက့ၤယၤသု. ယယူၤထီၣ်လၢမူခိၣ်န့ၣ်နီၤ ကအိၣ်ဝဲဒၣ်အထီန့ၣ် ကအိၣ်ဝဲဒၣ်ဒီးဝၣ်ဖးထီတဘိညါနီၤ. တုၤလၢယယူၤထီၣ်အထီထဲသိးဝၣ်ဖးထီတဘိဘျီဒုန့ၣ်နီၤ ဘၣ်ဝဲဒၣ်ဒီးကလံၤကျိၤဘျီဒုဒီး ယဖျိးဝဲဒၣ်န့ၣ်လီၤနီၤ. ယၤတဂၤ ယဘၣ်ဒီးကလံၤကျိၤဒီး ယဒံဝဲဒၣ်ကယီကယီယၤဒီး လၢကလံၤကျါန့ၣ် မ့မ့ၢ်လၢပရံသးပှၤကွၢ်တၢ်ဖိလၢတၢ်ဖီလာ်သ့ၣ်တဖၣ်န့ၣ်ဟီဒုန့ၣ် ဘၣ်သူၣ်ဘၣ်သးဒီးနီၤ ဒဲကဒီးဝဲဒၣ်အစု ပြဲးပြီပြး ပြဲးပြီပြး ဟီ ဟီနီၤ ကိးပသူထီၣ်ဝဲဒၣ်ဒ်န့ၣ်န့ၣ်လီၤ. တုၤလၢပှၤကွၢ်ကၠိယၤတဖျါအါအါလၢၤဘၣ်မးဒီး ပှၤကဲဆဲးအမဲအနီၢ်စဲးကစၢ်တဂၤန့ၣ်နီၤ တဲထီၣ်ဝဲဒၣ် အပျးတၢ်ကတၢၢ်လံနီၤ, ဝံၤဝဲလံ, ယူၤထီၣ်လၢမူခိၣ်တကွဲးအံၤန့ၣ်နီၤ. ဘၣ်ဆၣ်သနာ်က့ မ့မ့ၢ်လၢပရံသးတဖၣ်အီၤဒုန့ၣ် တကွၢ်ဃီၤဒၣ်လၢကၠးက့ၣ်ခိၣ်ဒံးဘၣ်နီၤ, လူၤကွၢ်ဝဲယၤ မ့ၢ်ယကဟးက့ၤလီၤတဲာ်က့ၤစ့လဲၣ်. ဖဲန့ၣ်မးဒီး ယထံၣ်အတံၤဘၣ်သးတဂၤ ဟဲကစံၣ်ဃီၤလၢယအိၣ်ကရီကဒါယၤဒီးနီၤ, အဝဲနဲၣ်ဃီၤယၤဒီးအစုတထံၣ်ဃီန့ၣ်နီၤ, ယၤတဂၤယလီၤတဲာ်ဝဲဒၣ်တထံၣ်ဃီယၤဒီး ဘၣ်တဲလၢယတၢ်ဘူၣ်ဖးဂ့ၤညါ လၢတၢ်ဖီလာ်န့ၣ် အိၣ်ဒီးလီၢ်ဘိပူၤဖးဒိၣ်တပူၤညါနီၤ. မ့မ့ၢ်လၢပရံသးသ့ၣ်လၢအလူၤကွၢ်ယၤသ့ၣ်တဖၣ်န့ၣ်နီၤ, ဒွးဝဲဒၣ်လၢ ယစံၣ်လီၤလံအဃိသတးဒီး အဝဲသ့ၣ်ဟဲတဖိသွံၣ်ထုးထီၣ်ယၤလၢလီၢ်ဘိပူၤအပူၤန့ၣ်နီၤ, ဟဲနိးစဲးယၤတနီၤ, ဒဲန့ၢ်ယၤစုတနီၤနီၤ. မ့မ့ၢ်လၢယၤအီၤဒုန့ၣ် ယတဲဒၣ် ယတတဲဒၣ်နီတဖျၢၣ်လၢၤဘၣ်, ယတဲဒၣ်တကဲနီတဖျၢၣ်လၢၤဘၣ်. ယမဲာ်ကျိၣ်နါကျိၣ်ဒီး လၢအံၤ ယပျံၤတၢ်ညါန့ၣ် ဘိကသံမးလီၤနီၤ. မၤကဒီးလၢခံတနံၤဘျီဒုန့ၣ်နီၤ, အဝဲသ့ၣ်သ့ၣ်ညါဝဲဒၣ်နၤဧၢ, ပတၢ်န့ၣ် အလဲၤတပျံၤတပျၢ်သးအဃိသတးန့ၣ်မးနီၤ, ပှၤကွၢ်တၢ်ဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်ဘျီဒုန့ၣ် ပှၤစးထီၣ်မၤလိာ်ကွဲတဲကလံၤယၤယၤဒီး မုၢ်ဝါထီၣ်လီၤဒုန့ၣ် ပှၤလ့ၣ်ထီၣ်လ့ၣ်လိၤလၢယပၢ်ဟံၣ်မဲာ်ညါသ့ၣ်တဖၣ်န့ၣ် အတဲယၤဧၢ, မ့ၢ်လဲၤသရၣ်, မ့ၢ်လဲၤစီၤပၤ, ဒီး မၤပျီဝဲ ဒုးနဲၣ်ဝဲဒ်သိးဒီးဖဲမနၤ နယူၤထီၣ်လၢမူခိၣ်ဒ်သိးမံပိန့ၣ်မး. အၢဒီးအၢဒီးနီၤ, ဖဲလဲၣ်မ့ၢ်လဲၤသရၣ် ပဘၣ်သးထံၣ်အယူၤထီၣ်ဒ်သိးမံပိန့ၣ်မး. ကၢ်လီၤ အထဲကူ အထဲကူလီၤလိၤန့ၣ် လၢအခံခိၣ်လိၤန့ၣ် လၢအခံခိၣ်အဖျီၣ်ခံဖီလာ်န့ၣ်န့ၣ် အတၢ်ဖီဖျါထီၣ်ဖးလဲၢ်တပဲက့ၢ်မၢ်နီၤ. ပှၢ်မုၣ်ကနီၤဖိသ့ၣ်တဖၣ်န့ၣ် ဟဲတဲဖှိၣ်ဝဲဒၣ်ဖဲယဟံၣ်မဲာ်ညါလီၤ. ယၤနာ်က့ၤသ့ၣ် ယမဲာ်ဆှးဒိၣ်မးအဃိသတးဒီး ယဟးထီၣ်ဟံၣ်ချၢမးတဘူၣ်ဘၣ်. ယလုာ်ထီၣ်ဃာ်ဒီးယၢ်တဘ့ၣ်နၤဧၢနီၤ. ယပၢ်တဂၤနီၤ ဟးက့ၤထီၣ်လၢဟံၣ်ပူၤဘျီဒုန့ၣ် အဝဲကုၢ်ထီၣ်ယယၢ်လီၤဒုန့ၣ် ကွၢ်လီၤယၤလၢမဲာ်သၣ်ဟ့ၣ်ကၠီၣ်လီၤ တဲယၤလၢ ဟဲ ပှၤနိးစၢၤ နၤအံၤလၢခံန့ၣ် နဘၣ်လိၣ်တဲလၢ နကဲယဖိခွါနီတဘျီလၢၤဘၣ်. ပှၢ်စးထီၣ်ဖဲန့ၣ်ယါနီၤ, ဖဲပသဝီပူၤမးတကးဘၣ် သဝီခိၣ်ဃၢၤသ့ၣ်တဖၣ်အပူၤန့ၣ်နီၤ ယမံၤဒိၣ်ထီၣ်ဝဲတထံၣ်န့ၣ်နီၤ, ပှၤတဲတ့ၢ်ဝဲဒၣ်တုၤလၢအခါယါဒီး မ့ၢ်လဲၤသရၣ်အလၢ်ကီ ပှၤနိးစၢၤ ပျးမ့ၢ်လဲၤယူၤထီၣ်လၢမူခိၣ်အဖျီၣ်ခံလီၤလိၤ, မ့ၢ်လဲၤသရၣ်လၢ ယူၤထီၣ်လၢမူခိၣ်အဖျီၣ်ခံလီၤလိၤနီၤ, ယမံၤန့ၣ် အိၣ်တီၢ်ဝဲဒၣ်ကန့ၣ်နီၤ. တၢ်တဲပူတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါဘၣ် Rain Gold Karen Story Channel အံၤန့ၣ်လီၤ. တၢ်တဲပူတယုၢ်အံၤန့ၣ် ယတဲတထံၣ်ထံၣ်အီၤဒီးယနံၤ, ခံထံၣ်ထံၣ်အီၤဒီးယနံၤ ယ delete ဘျဲၣ်နီၤ. ယအဲၣ်ဒိး တနံၤဘၣ်နၤအံၤသ့ၣ်န့ၣ် ယတဲဒီးယနံၤ ယတဲဒီးယနံၤအဃိသတးန့ၣ်နီၤ, တကတၢၢ်ထီၣ်ထီလၢၤဘၣ်. အဃိသတးဒီး တလီၤဆီလၢၤဘၣ်, ယနံၤတခီခီ ယတဲလိၤတခီခီမးကတၢၢ်န့ၣ်လီၤနီၤ. အဃိသတးန့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, မ့ၢ်ကဲထီၣ်တၢ်တံာ်တာ်ဒီး ဝံသးစူၤကွၢ်ကပၤန့ၢ်ယၤနီၤ. ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.